တဂီၤညါခီန့ၣ်ဒီး ဖါတံၢ်ကဒုးနၢ်ဟူဒီးသု တၢ်လၢပျၢၤတဖျၢၣ်ဒီး ပှၤတဲဝဲဒၣ်လၢပျၢၤန့ၣ် ပှၤဒီမိၢ်ဝၤအိၣ်ခံဂၤနၤဧၢ, ပှၤဒီမိၢ်ဝၤခံဂၤန့ၣ် ဒီးအိၣ်ဝဲဘှၢဘှၢ, ယံာ်ထီၣ်ယံာ်ထီၣ်ဒီးအမါတဂၤဒၢထီၣ်ဝဲပူတလူဒီးတၢ်, အမါတဂၤဒၢထီၣ်တဘျီတၢ်, ဒီးအိၣ်ဝဲယံာ်ထီၣ်ယံာ်ထီၣ်တဘျီဒီး အဖိအိၣ်ညီက့ၤနၤ တၢ်မုၢ်နံၤမုၢ်သီဘၣ်ဒီးအဖိအိၣ်ဖျဲၣ်နၤ, အဖိအိၣ်ဖျဲၣ်ဝံၤတဘျီတၢ်ဒီး အဝၤတဂၤဒီး ဆိက့ထီၣ်ဒီးယၢ်ဃီယၢ်ဃီဒီး ဒီးတၢ်ပသံဒီးဝဲဆူဘၣ်, မ့ၢ်အဝၤတဂၤသံဘျီဒီး အိၣ်က့ၤဝဲအမါတဂၤဒီးအဖိတဂၤ, အံၤ ဒီးတဘျီညါမၤက့ၤဝဲသ့မၤက့ၤဝဲတဘၣ်လၢၤဘၣ်နၤဧၢ အဖိတဂၤန့ၣ်ဒီး တၢ်အပၢ်တအိၣ်လၢၤဒီး အမိၢ်အီၤဒီးဘၣ်ကွၢ်က့ၤအီၤ, ပှၤအမိၢ်ကိးန့ၢ်ဝဲအမံၤန့ၣ် ပၢ်တကွၢ်နၤဧၢ, တဲန့ၣ်, အမိၢ်ယုၢ်န့ၢ်အမံၤန့ၣ် ပၢ်တကွၢ်, ဒီးတၢ်ပၢ်ကွၢ်သ့ဧါ တၢ်ပၢ်တအိၣ်လၢၤ ပၢ်သံလံဒီးတၢ်, ဒီးအိၣ်ဝဲဖဲန့ၣ် ယံာ်ထီၣ်ယံာ်ထီၣ်ဒီး ကွၢ်ဖိၣ်ဃဲဝဲဒီးအဖိတဂၤန့ၣ်သု အဖိတဂၤန့ၣ်ဒီးတၢ်ဟးသ့ထီၣ်ညီယံၤနၤ, အဖိတဂၤဒီးဟးသ့ထီၣ်တဘျီတၢ်ဒီး အမိၢ်တဂၤန့ၣ် ဆိကမိၣ်ဝဲဒၣ်မှဲမှဲမှဲန့ၣ်, ဆိကမိၣ်ထီၣ်ဝဲယဖိတဂၤအံၤ မ့ၢ်ဒိၣ်ထီၣ်ဒုး တသ့လံာ်တသ့လဲၢ် တကျၢၤတၢ်ကူၣ်ဘၣ်ကူၣ်သ့ တကျၢၤတၢ်နီတမံၤဘၣ် တၢ်အံၤဒုး, ပှၤဝဲဆိကမိၣ်ထီၣ်ဒုးပှၤ ဒ်သိးအဖိတဂၤန့ၣ် ကသ့အဂီၢ်ဒီးကကျၢၤအဂီၢ်န့ၣ် ပှၤဝဲကတူၢ်ဆါခီၣ်ဆါသးနၤဧၢ, ဝဲကတူၢ်ဆါခီၣ်ဆါသးလၢအဖိတဂၤန့ၣ်အဂီၢ်န့ၣ်, ဝဲဆိကမိၣ်ထီၣ်ဝဲကလဲၤလၢစီၤပၤအိၣ်န့ၣ်နၤ, ဝဲကလဲၤလၢစီၤပၤအိၣ်န့ၣ် ကမၢစီၤပၤဆှၢန့ၢ်အဖိတဂၤန့ၣ် လၢကၠိလၢကီၢ်န့ၣ်သၢ မ့မ့ၢ်လၢအကစၢ်ဟီန့ၣ် ကလဲၤမၤတၢ်ဖံးတၢ်မၤတၢ်မၤန့ၢ်စီၤပၤတၢ်မး, ကဲကုၢ်ဘၣ်ကိးဝဲ, ဝဲကလဲၤကဲန့ၢ်စီၤပၤကုၢ် အဖိဃီန့ၣ် မၢစီၤပၤဆှၢန့ၢ်အီၤလၢကၠိ တၢ်ကူၣ်ဘၣ်ကူၣ်သ့န့ၣ်သၢ, ကဲတဘျီညါန့ၣ် ဝဲဆိကမိၣ်ထီၣ်ဝံၤလံဘျီဒီး မ့ၢ်မုၢ်ဝါထီၣ်ဘျီဝဲလဲၤလၢစီၤပၤအိၣ်နၤ, လဲၤဝဲဒီးအဖိန့ၣ်သၢ, ဒီးအဖိပၢ်တကွၢ်န့ၣ် လဲၤဝဲလၢစီၤပၤအိၣ်တဘျီတၢ် တဲဝဲကစၢ်စီၤပၤဧၢ, တဲဝဲ, ခါအံၤန့ၣ် တဲဝဲယဟဲလၢနအိၣ်လီၤ, မၤစၢၤယၤတထံၣ်မး တဲဝဲ, စီၤပၤတဲအီၤမၤစၢၤနၤဒ်လဲၣ် တမ့ၢ်ဘၣ်တဲဝဲ သးဖိတဂၤအံၤ တဲဝဲ, သးဖိခွါတဂၤအံၤန့ၣ်, အမ့ၢ်အိၣ်ယၤဒ်တဲဝဲ အတကျၢၤတၢ်နီတမံၤဘၣ် တဲဝဲ, ဒ်သိးအကသ့လံာ်သ့လဲၢ် ကကျၢၤတၢ်ကူၣ်ဘၣ်ကူၣ်သ့န့ၣ် တဲဝဲ, နဆှၢန့ၢ်ယၤလၢကၠိတထံၣ် တဲဝဲ, ယၤန့ၣ် တဲဝဲ, နတၢ်ဖံးတၢ်မၤအိၣ်န့ၣ် ယကမၤဒၣ်ဝဲ လၢနကုၢ်အလီၢ်န့ၣ် တဲဝဲ ယကမၤ ယကကဲနကုၢ်မး တဲဝဲ, ပှၤဒီးစီၤပၤတဂၤဒီးကနၣ်အီၤကၠိတတၢ်, အတၢ်လိၣ်ဘၣ်ညီအနၢ်ယံၤနၤ, အၢ တဲဝဲ မ့မ့ၢ်ကန့ၣ်ဒီးကန့ၣ်သၢ တဲဝဲ, ပှၤဝဲကိးထီၣ်ဝဲအပျဲၢ်မနုၤန့ၣ်သၢ, တဲဝဲနလဲၤဆှၢတၢ်မုၣ်ပှၢ်တဂၤထံၣ် တဲဝဲလၢကုၢ်လီၢ်န့ၣ် ပှၤဒီးအပျဲၢ်ဃီဒီးလဲၤဆှၢဝဲလၢကုၢ်လီၢ်န့ၣ်, လၢတၢ်ကိၢ်ကျါလံတက့ၢ်န့ၣ်ယၤဒီး, မ့ၢ်ဘၣ်တီၢ်ဟီၣ်ခိၣ်ကိၢ်လိၣ်ဧါ မ့ၢ်မၤမလဲၤသ့ၣ်ညါလၢၤဘၣ် လၢတၢ်ကိၢ်ကျါန့ၣ်, တၢ်ပျၢၤဝဲဒီဒူၣ်ဒီဂီၢ်ယၤဒီး, တၢ်ကုၢ်ဒီး, ပှၤမၢအီၣ်ဖဲပှၤကမၢဘၣ်သးန့ၣ်, ဒီးတဘျီညါန့ၣ်တၢ်, ဒီးစီၤပၤတဂၤန့ၣ်ဒီး, တဲလီၤဒီးအပျဲၢ်ပိာ်မုၣ်ဒူၣ်န့ၣ် အံၤတဲဝဲပှၤ ဖိသၣ်ဖိတဂၤအံၤတဲဝဲ, လဲၤဆှၢလၢကၠိတဲဝဲ, အမိၢ်မၢလဲၤဆှၢန့ၢ်အီၤလၢကၠိ, ပှၤတၢ်န့ၣ်ဒီးတၢ်ဃုမၤသးသ့သ့ဘၣ်ဘၣ်ဒီးက့ၤနၤ, စီၤပၤတဂၤန့ၣ်ဒီးတၢ်အိၣ်ဒီးအဖိမုၣ်တဂၤက့ၤဒီး, အိၣ်ဝဲတရဲၣ်ဃီဝဲဒီး ပၢ်တကွၢ်န့ၣ်ဒီးတၢ် ဘၣ်ဒီးအိၣ်ညီတဘျီဃီဧါသ့ၣ်ညါဘၣ်. ဒီးတဘျီညါန့ၣ်ဒီးမုၢ်ဝါထီၣ်တဘျီဒီး, စီၤပၤအပျဲၢ်မုၣ်တဒူၣ်ဒီး, ဘူးထီၣ်ဝဲမ့ၤတဂၤတဘိၣ်တဂၤတဘိၣ်ဒီး, လဲၤဆှၢဝဲဖိသၣ်ခံဂၤလၢကၠိန့ၣ်, လဲၤဆှၢဝဲလၢကၠိဒီးမုၢ်ဟါလီၤဒီး မုၢ်ဘၣ်လီၤကၠိပျၢ်န့ၣ် ဘၣ်ဒီးလဲၤအိၣ်ကၠိက့ၤဝဲဧါသၢ မုၢ်ဝါထီၣ်လဲၤလၢကၠိ, မုၢ်ဟါလီၤဟးက့ၤနၤ, လဲၤထီၣ်ဝဲကၠိခံဂၤန့ၣ် ဒ်သိးဒီးတၢ်, ပှၤဒီး ပတၢ်ပျၢ်ဝဲယါန့ၣ်ယံာ်ထီၣ်ယံာ်ထီၣ်, နီၢ်ဒိၣ်ထီၣ်တကဲး, နီၢ်ဒိၣ်ထီၣ်တကဲးဘျီဒီး ဖျိထီၣ်ကၠိဖဲန့ၣ်ဘျီဒီး ဘၣ်ဒီး ဒိၣ်ထီၣ်တကဲးကၠိန့ၣ် ဘၣ်ဒီး ဘၣ်ထီၣ်ကဒီးလၢအတီၤဂၤသု, ဘၣ်ဒီးကမ့ၢ် မူကၠိကၠိမတၤကၠိန့ၣ် ဘၣ်ဒီးဖျိလံ. ဘၣ်ထီၣ်လၢအတီၤဒီးကၠိဒီးယံာ်ထီၣ်ဒီးတကဲးနၤ, ကၠိဒီးယံာ်ထီၣ်တကဲးဘျီဒီး မုၢ်ဝါထီၣ်ဒီးပှၤဘိၣ်ထီၣ်ဒီးမ့ၤဒီးထံဒီးလဲၤ, မုၢ်ဟါလီၤဟါက့ၤ, မုၢ်ဝါထီၣ်ဒီးလဲၤ, မုၢ်ဟါလီၤဟါက့ၤ ပှၤဒီးခံဂၤန့ၣ်နၤဧၢ, ပျၢ်လီၤခံန့ၣ် ကဲဝဲပှၤဒီပုၢ်ဝဲၢ်န့ၣ် အဲၣ်လိာ်သး, ဖိသၣ်အဲၣ်တၢ်, ဒီးမၤဝဲယါန့ၣ်ယံာ်ထီၣ်, ယံာ်ထီၣ်ယံာ်နံၣ်ဘၣ်ဒီးတၢ်, မ့ၢ်ကၠိအိၣ်တုၤပှဲၤတီၤလၢသ့ၣ်ညါဘၣ်နၤဧၢ, အိၣ်ဝဲနံၣ်ဘၣ်ဒီးတၢ်အၢ ဖျိထီၣ်ဒီးကၠိလံနၤဧၢ, တၢ်န့ၣ်, ဖျိထီၣ်ကၠိဘျီဒီး ကၠိပျၢ် မၤဒီးတနံၣ်ဒီး, ကၠိဒီးယံာ်ထီၣ်ဒီးတကဲးဒီးနၤ, အ့ၣ်, ဘၣ်ဒီးဒီးဒိၣ်ထီၣ်တကဲး တီၤထီထီၣ်တကဲးဒီးကၠိယံာ်ထီၣ်ရုၢ်ရုၢ်, ပှၤဘျီညါန့ၣ်, ခံဂၤန့ၣ်ဒုး, ထံညါန့ၣ်ဒုး မုၣ်ကနီၤဖိသၣ်ခွါကဲးကဲးလံ, ထံညါန့ၣ်, ဒီးမုၣ်ကနီၤဖိသၣ်ခွါထီၣ်ဝဲတကဲးကဲးဘျီဒုး ပလဲၤဝဲလၢကၠိလိာ်ကီၢ်ခံဂၤန့ၣ်သု, ဘျီညါန့ၣ် ပှၤတၢ်အီၣ်တၢ်အီဒုး အီၣ်ဒ်သိးလိာ်သးန့ၣ်, ပှၤမၤန့ၢ်ဝဲသ့ၣ်တၢ်အီၣ်ဒ်သိးန့ၣ်, မ့ၢ်ကၠိယံာ်ထီၣ်တကဲး လဲၤထီၣ်ကဒါဒီးကၠိဒီးနၤဧၢ, ခးဘၣ်နံၣ်ဘၣ်လၢပှၤလဲၤထီၣ်ကၠိဒီးဘျီ ပှၤလီၤအဲၣ်ထီၣ်လံ, ပှၤလဲၤန့ၣ်ဒီး ကၠီၤပၤ ဒီးဖိဒီးမါယိၣ်န့ၣ်အသၢ ဒီးပျဲၢ်ဒီးဘီၣ်ယိၣ်န့ၣ် ဘၣ်ဒီးကွၢ်ဝဲတဘၣ်မဲာ်လၢၤဘၣ်န့ၣ်, ကၠိပျၢ်ဖိမုၣ်ဟးက့ၤဘျီတၢ်, အဝဲတဲဖိမုၣ်န့ၣ်, တဲဝဲအဖိမုၣ်န့ၣ် တဲဝဲ, တၢ်ပိာ်ခွါတဂၤအံၤ တဲဝဲမၤဘူးဘၣ်ဒၣ်တဲဝဲ, တၢ်အံၤတဲဝဲတမ့ၢ်နဒီပုၢ်ဝဲၢ်ဘၣ်တဲဝဲ, နတလိၣ်မၤဘူးအီၤဘၣ်တဲဝဲ, နမၤဘူးတကျိာ်ဘၣ်တဲဝဲ, တၢ်အံၤန့ၣ်တဲဝဲ ပှၤဖိၣ်ဃဲတဲဝဲ, အမိၢ်န့ၣ်ဘၣ်အိၣ်လၢကုၢ်လီၢ်န့ၣ်တဲဝဲ, တၢ်အံၤန့ၣ် ဆီဖိၣ်ဃဲလီၤတဲဝဲ, နဘုၣ်လီၤန့ၣ် ကၠီၤဘျီၣ်နမဲာ်တဲဝဲ, မၤဘူးတဂ့ၤ ဝဲတဲအဖိမုၣ်န့ၣ် ပှၢ်ဒီးတဘျီန့ၣ်ဒီး အဖိမုၣ်ဒီးတၢ်ပှၤလဲၤတဲအီၤယၤန့ၣ်တၢ်, လဲၤတဲယၤန့ၣ်ဘျီနမၤဂ့ၤသ့လၢ သူၣ်က့ၣ်သးက့ၣ်ထီၣ်ဝဲတၢ်န့ၣ် တထံၣ်ညါန့ၣ်, ဒီးအဝဲတဲဝဲအပျဲၢ်တဒူၣ်န့ၣ်ဒီးတၢ်, ပှၢ်ကၠီၤပၤဒီး ဖိမုၣ်တဂၤန့ၣ်ဒီးတၢ် ကိးန့ၢ်ဒီးဝဲမံၤ နီၢ်ဃံလၤနၤဧၢ, နီၢ်ဃံလၤ, နီၢ်ဃံလၤဒီး တဘျီညါန့ၣ် ကၠီၤဒိၣ်ကၠီၤပၤအပျဲၢ်ဒူၣ်န့ၣ် မုၢ်မ့ၢ်ဝါထီၣ်ဘိၣ်ထီၣ်န့ၢ်ဝဲအမံၤန့ၣ်, ဘိၣ်ထီၣ်ဝဲဒီးဆီကံၣ်ဒုၣ်မတၤသု, ဒီးဆီညၣ်မတၤ ဆီဒံၣ်မတၤသး, ပှၤမ့ၢ်လၢပၢ်တကွၢ်န့ၣ် ပှၤဘိၣ်န့ၢ်အီၤမ့ၤတဘိၣ်ဘျီ ပှၤပာ်လီၤန့ၢ်ဝဲအီၤဒီးတဒီအုၣ်တလိၣ်န့ၣ်, ဒီးမၤသ့ၣ်ယၤတၢ်ဖဲပှၤကမၤန့ၣ် ဝဲဘၣ်အီၤဒီး, ဒီးလဲၤလၢကၠိဒီးတဘျီညါန့ၣ်ဒီး နီၢ်ဃံလၤတကွၢ်လၢအမဲာ်ဘၣ်နၤ, နီၢ်ဃံလၤတတဲတၢ်ဒီးလၢၤဘၣ်ဒီးတဘျီညါန့ၣ် အပှၤဒီးဘှၣ်လီၤမ့ၤတထံၣ်ဒီးတၢ်ခးဘၣ်လၢပှၤအီၣ်မ့ၤ, ဒီးကွၢ်ဒီးအိၣ်တဒီအုၣ်တလိၣ်ဒီး ဝဲကွၢ်ကၠူၣ်လၢနီၢ်ဃံလၤ ဆီကံဒုၣ် ဒီးဆီဒံၣ်ယၤ ဆီညၣ် ဒီဒူၣ်ဒီး ပှၤဒီးဝဲဃ့အီၣ်ဝဲယဲဒီး ဝဲဃ့အီၣ်တၢ်တဒုးအီၣ်တၢ်ဃးဒူၣ်ချၢသးယူၤဘၣ်န့ၣ်, ဝဲဆိကမိၣ်လၢသးပူၤဒီးတၢ်အီၣ်ဃီဒီးတၢ်ဖိၣ်ဃဲမး, ဖိၣ်ဃဲဘျီဒီးမၤဘၣ်ဝဲလဲၣ်, ဘၣ်ဝဲလၢဖိၣ်ဃဲကျီၢ်န့ၣ်, ပှၤတကွၢ်မဲာ်ဘၣ်ဘျီဒီးဝံၤ, မၤဝဲတဘၣ်ယဲဒီးတၢ်, ပှၤတပျၢၤဝဲဖဲန့ၣ်နၤဧၢ, ထံၣ်ညါန့ၣ် ယံာ်ထီၣ် ယံာ်ထီၣ်တဘျီတၢ် ဒီးခးဘၣ်လၢ ဘၣ်ဒိးစဲးသၢ, ပှၤဒိးစဲးဝံၤလံ, တၢ်ဒိးစဲးဝံၤလံတဘျီညါန့ၣ် ပှၤမ့ၢ်တဘျီညါန့ၣ် မၤဂ့ၤဝဲဒ်လဲၣ် ထံၣ်ညါန့ၣ် ပှၤဘၣ်အိၣ်ခိးကနၣ်က့ၤနၤဧၢ, မုၢ်နံၤမုၢ်သီဝဲန့ၣ် သရၣ်တဲလီၤတထံၣ်ဃီန့ၣ် ဟဲကွၢ်က့ၤသုမံၤ ဟဲကနၣ်က့ၤသုမံၤ, ပှၤလၢဖျိန့ၣ် တဲဝဲ, ပှၤလၢန့ၢ်တၢန့ၣ် ပှၤကဟ့ၣ်လီၤဒီးခိၣ်ဖးနၤဧၢ, ပှၤလၢန့ၢ်တၢန့ၣ်ထံၣ်ဃီန့ၣ် သရၣ်တဲလီၤဝဲထံၣ်ဃီန့ၣ် ဖဲထူအကၠီၤတပၢၤ တဲဝဲ, မ့မ့ၢ်လၢန့ၢ်ခံန့ၣ် ဖဲထူအကၠီၤတသ့, ပှၢ်ဒီးနၤသူၣ်ခုယၤသးခုကယၢ်ပာ်ယၤနုၤတၢ်, ဒီးဘျီညါန့ၣ်ဒီးပှၤက့ၤအိၣ်ဝဲလၢပှၤဟံၣ်န့ၣ်ဃဲဃဲဃဲန့ၣ်, တၢ်ဆၢကတီၢ်ဘၣ်ဒီးမုၢ်နံၤမုၢ်သီဘၣ်ဘျီဒုး ဘျီညါန့ၣ် ပှၤလဲၤဝဲန့ၣ်, ပှၤလဲၤတဘျီဒီး ပှၤလဲၤခိးကနၣ်ဝဲမံၤန့ၣ် မ့ၢ်ပှၤဖျိဧါ, မ့ၢ်ပှၤတဖျိဧါ, မ့ၢ်ပှၤန့ၢ်တၢ်န့ၢ်ခံဧါ, ဒီးလၢန့ၣ်ဒီးပၢ်တကွၢ်ဒီး လဲၤယလီၤနၤ, ပၢ်တကွၢ်ဒီးနီၣ်ဃံလၤလဲၤတညါန့ၣ်, လဲၤတုၤပှၤဆ့ၣ်နီၤဝဲတဂၤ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 , ကနၣ်ဝဲဒၣ်န့ၣ်သု, တညါန့ၣ် သရၣ်ဒုးကိးထီၣ်လံတညါန့ၣ်, တတီၤဘၣ်တတီၤ တတီၤဘၣ်တတီၤ, ကၠီယဝဲလၢ ပၢ်တကွၢ်သ့ၣ်အတီၤန့ၣ်သု, ကၠီယလၢပၢ်တကွၢ်နီၣ်ဃံလၤသ့ၣ်အတီၤဘျီဒုးတၢ် ပှၤကိးထီၣ်တထံၣ်ဃီန့ၣ်, ပှၤတဲပၢ်တကွၢ် ပၢ်တကွၢ်ဒ်ဝဲ, ပၢ်တကွၢ်န့ၢ်တၢ်နၤဧၢ တညါန့ၣ်, ဟဲထီၣ်ဟံးန့ၢ်ခိၣ်ဖးဒ်ဝဲ, ပှၤဒ်ပှၤထုးအီၤဒီးဖဲထူ အကၠီတပၢၤတဘျုးလီၤကစဲးဘီဖးဂုာ်ဒီးတၢ်, ပှၤလၢန့ၣ်ဒီးပၢ်တကွၢ်တဂၤန့ၣ် တၢ်ပှၤဖိၣ်ဃဲပှၤဆဲခိၣ်ဝဲဒၣ်, ပှၤဖိၣ်ဃဲဒီးမဲာ်ဆှးကိးသးဒီးလဲၤထီၣ်တဘူၣ်ဘၣ် ပှၤလၢန့ၣ် နီၣ်ဃံလၤ တဲအီၤလဲၤထီၣ်မ့ၢ်ချ့ လဲၤဟံးန့ၢ်, နီၣ်ဃံလၤဆီၣ်ပယၤ ပှၤဝဲလွဲသွးဒီး ဝဲလဲၤထီၣ်ဟံးန့ၢ်ဝဲဃဲကျးဘျီဟးကလီၤဆ့ၣ်နီၤရဲၣ်လၢလီၢ်န့ၣ်, ပှၤပှၤကိးထီၣ်ဒီးတထံၣ်ဃီန့ၣ် ပှၤတဲ ခိၣ်ဖးခံနၤဧၢ ပှၤလၢန့ၢ်ခံန့ၣ်, ဟဲထူအကၠီတသ့ဒီးတၢ်, ပှၤကိးထီၣ်ဒ်အီၤနီၣ်ဃံလၤ, ပှၤကိးပှၤနီၣ်ဃံလၤလဲၤအီၤသွးနီၤ, နီၣ်ဃံလၤလဲၤထီၣ်ဟံးန့ၢ်လံ, တဘျီန့ၣ်လဲၤထီၣ်ဟံးန့ၢ်ဝံၤဟးက့ၤဆ့ၣ်နီၤဖဲလီၢ်န့ၣ်, ဒီးထံၣ်ညါန့ၣ် တၢ်ရဲၣ်တၢ်ကျဲၤဝံၤလံ, ဘျီန့ၣ်ဒီး နာ်က့ယၤက့ၤဝဲန့ၣ် နာ်က့ယၤက့ၤတဘျီဒုဒီး က့ၤဝဲလၢကျဲန့ၣ်ဒီး တဲဝဲ, တဲဝဲပၢ်တကွၢ်ဧၢ တဲဝဲ, နဖဲတဂၤန့ၣ် နဘၣ်ဟ့ၣ်ယၤလီၤ တဲဝဲ, နဘၣ်ဟံးလၢယဖဲတခါအံၤ တဲဝဲ, တဝဲတဂၤဃီဒီး ပၢ်တကွၢ်တဲအီၤဒီး ဟ့ၣ်နၤသ့ဧါ တဲဝဲဒီး တၢ်ပန့ၢ်ယၤအံၤဒီး ပဘၣ်မၤယၤအံၤန့ၣ် နန့ၢ်ယၤနဘၣ်မၤယၤန့ၣ် အါ တဲဝဲ, မၤယၤန့ၣ်တသ့ဘၣ် တဲဝဲ, မၤယၤန့ၣ်တသ့ဘၣ် နဘၣ်လဲၤ တဲဝဲ ဒီးဘၣ်လဲၤဒီးလဲၤယၤတၢ်အိၣ်လၢပှၤဟံၣ်အီၣ်ပှၤမ့ၤယဲန့ၣ် တဲအတၢ်ဘူၣ်ဝဲလဲၣ်. ဒီးအဝဲဟ့ၣ်လီၤဝဲအဖဲတဘိန့ၣ်ဒီး ပှၤဟ့ၣ်လီၤလၢပှၤဖဲန့ၣ် က့ၤက့ၤက့ၤတုၤလၢဟံၣ်လၢဃီန့ၣ်သု ပှၤပၢ်တကွၢ်ဆိကမိၣ်ထီၣ်ဝဲဃဲဃဲဃဲနၤ ပှၤယမိၢ်ဆှၢယၤလၢကၠိလၢကီၢ်အံၤ ယမိၢ်ဘၣ်ကဲကုၢ် မ့ၢ်လၢယမၤလိတၢ်ယန့ၢ်ခိၣ်ဖးဒီး ဖဲတဘိအံၤဒုး ဘၣ်လဲၤဟ့ၣ်ယမိၢ်ဒ်ဧဲ ဆိကမိၣ်ထီၣ်ဝဲ. ပှၤဝဲဆိကမိၣ်ထီၣ်ဝဲဃဲဒီး မုၢ်ဝါထီၣ်တဘျီတၢ်အီၤ ဝဲကလဲၤဟ့ၣ်အမိၢ်ဖဲတဘိန့ၣ် မုၢ်ဝါထီၣ်ဒီး ဝဲကၠီၤထီၣ်ဒီးအဖဲတဘိဘျီဝဲလဲၤနၤ လဲၤလၢအမိၢ် ဒီးဝဲလဲၤဝဲလၢကျဲန့ၣ် တၢ်တဘၣ်တၢ်တပူၤဘၣ်တၢ်န့ၣ် ဘၣ်ဒီးဝဲတမျၢ်သၢဂၤန့ၣ် လဲၤအိၣ်ခိးဝဲတၢ်ဖဲကျဲတၢ်ပူၤန့ၣ် တမျၢ်သၢဂၤလဲၤအိၣ်ခိးဝဲတၢ်ဖဲကျဲတၢ်ပူၤန့ၣ်ဒီးတၢ် တထံၣ်ဃီဒီး တမျၢ်သၢဂၤန့ၣ် ထံၣ်အီၤတဘျီတၢ်ဒီး တၢ်ဃိကွၢ်ဝဲ အဆ့ကၤထၢၣ်ပူၤ ဖျီၣ်ခံထၢၣ်ပူၤမနုၤန့ၣ်သု ကးဝဲနကလဲၤဖဲလဲၣ်ဖဲလီၤ တဲဝဲကလဲၤလၢမိၢ်အိၣ်ဒီးမိၢ်အိၣ်လၢကုၢ်လီၢ်န့ၣ် အါကလဲၤလၢမိၢ်အိၣ်လၢကုၢ်လီၢ်ဒီး လဲၤယဲန့ၣ် သ့ဝဲလဲၣ်. တၢ်ကူၣ်ဘၣ်အိၣ်တမံၤမံၤ ကလဲၤဟ့ၣ်အမိၢ်တၢ်တမံၤမံၤဧါ. ပှၤမိၢ်အံၤဒီးပှၤထံၣ်ဝဲလၢအဖဲတဘိန့ၣ်ဒီးတၢ် တမျၢ်ထံၣ်ဝဲဖဲတဘိန့ၣ်ဘျီတၢ် ဒီးမၤသ့ဧါ တမျၢ်ဟံးဝဲဖဲတဘိန့ၣ် ဒီးတထံၣ်ဃီဒီးတမျၢ်တီၢ်ဝဲအကိာ်ကၢၢ်ခံန့ၣ် ထီၣ်လီၤတထံၣ်န့ၣ် ဝဲလီၤအီကျါမဲာ်ဝဲဖဲန့ၣ်ပရူၤဒီးတၢ် ပှၤမ့ၢ်တဘျီညါန့ၣ် တမျၢ်သၢဂၤန့ၣ် တဲလိာ်သးဒ်လဲၣ်န့ၣ် တဲလိာ်သးပက့ၤဆါဝံၤဒီးဃီတဲဝဲ က့ၤဆါအိၣ်ဘျီဒုး ပအီၣ်တကိးအီတကိးသးလီၤတဲဝဲ. ပှၤဒီးတဘျီညါန့ၣ်ဒီး တမျၢ်သၢဂၤဒီးက့ၤဝဲ လၢအဟံၣ်ဃီန့ၣ်အသု ဟးဆါဖဲအသု ပှၤတမျၢ်သၢဂၤန့ၣ် ဟးဆါဝဲဖဲန့ၣ်သု ဟးဆါဖဲဝံၤဘျီဒုး န့ၢ်ကျိၣ်န့ၢ်စ့ဒီး အီၣ်ဝဲတၢ်န့ၣ်အသး လၢန့ၣ်ဒီးအဝဲနီၣ်ထီၣ်က့ၤသးဒီး တူၢ်ယူၤပျၢ်ပၢၤလၢာ်ဒီးတၢ် ပှၤနီၣ်ထီၣ်က့ၤသးဒ်တူၢ်ယူၤပျၢ်ပၢၤလၢာ်ဒီး ဒီးတၢ်ဖဲအီၤတအိၣ်လၢၤ မတၤတအိၣ်လၢၤ ဝဲလဲၤလၢအမိၢ်န့ၣ်နၤ ဝဲလဲၤ တုၤဘျီဒီးတၢ်အၢ ဒီးတၢ် ပှၤတီၤတၢ်ခိၣ်သူအံၤလီၤဒီးတၢ် ဟ့ၣ်တထံၣ်ညါန့ၣ်ဒီး အမိၢ်ထံၣ်ဒီးဘျီဒီး ဒီးနဟဲလၢယမၤမၤလဲၣ် တဲဝဲ ဖိခွါဧၢ တဲဝဲ. အၢ ဒီးတဲပျးဝဲအမိၢ်န့ၣ် တဲဝဲလၢသးမၤလိတၢ်န့ၣ် တဲဝဲ သးန့ၢ်ဝဲခိၣ်ဖးန့ၣ် ဖဲတပျံၤ တဲဝဲ ဆိကမိၣ်ဟဲဟ့ၣ်နၤ တဲဝဲ. ဟဲလၢကျဲဒီးထံၣ်ပှၤသၢဂၤ တဲဝဲ. ဒီးထံၣ်ပှၤသၢဂၤန့ၣ်ဒီး ဟံးဝဲသးတၢ် တဲဝဲဒီး မ့ၢ်မၤသးဒ်လဲၣ်ဒီး သးတနီၣ်သူၣ်နီၣ်သးလၢၤဘၣ် တဲဝဲ သးနီၣ်လီၤက့ၤသးသးဘျီဒီးသးဟဲလီၤ တဲဝဲ. အံၤ ဒီးတၢ်အမိၢ်ကွၢ်ဒီးတၢ်ခိၣ်သွံၣ်လီၤလံဒီး အမိၢ်တဂၤဒီး တၢ်တအိၣ်တၢ်တယၢၤ ယဘၣ်ဖှီလီၤဝဲနံၣ်က့တက့ၢ်ဒီး ဘိၣ်တံၢ်န့ၢ်ဝဲအဖိတဂၤခိၣ်သၣ်ဃံန့ၣ် ဘိၣ်တံၢ်ထီၣ်န့ၢ်အဖိတဂၤခိၣ်သၣ်ဃံဘျီဒီး တဲဝဲတၢ်န့ၣ်ဝံၤဘျီဒီး တဲဝဲလၢအမိၢ်န့ၣ် ဘၣ်မၤတၢ်နးမးလၢကုၢ်လီၢ်န့ၣ် ပှၤဝဲတအိၣ်ဘၣ်သးကၠိလၢၤဘၣ်နၤ. အမိၢ်တဲအီၤ မိၢ်ကကဲဒၣ်ဝဲပှၤကုၢ် မိၢ်ကမၤဒၣ်ဝဲပှၤတၢ် တဲဝဲ. နအိၣ်ဘၣ်ကၠိလံအိၣ်တလၢဖျိ တဲဝဲ. ပှၤဒီးအမိၢ်တဲအီၤဒီး ဝဲမၤတဘၣ်လၢၤဒီး ဝဲဘၣ်က့ၤကဒါဒီးလၢစီၤပၤဟံၣ်နၤ. က့ၤကဒါဒီးလၢစီၤပၤဟံၣ်တထံၣ်န့ၣ်ဒီး အၢ မ့ၢ်နီၢ်ဃံလၤဒီး ထံၣ်ထီၣ်ဒီးဝဲတထံၣ်န့ၣ် တၢ်အမိၢ်ဘိၣ်န့ၢ်အခိၣ်ဒီးအနံၣ်က့တခါဒီး ပှၤတီၢ်ခိၣ်သၣ်ဃံန့ၣ် ဟု တဘျီညါန့ၣ်ဒီး နမၤက့ၤကၢ်လီၤ. နီၢ်ဃံလၤထံၣ်ထီၣ်တဘျီဒီး ပှၤတဲဝဲ န့ၢ်ထီၣ်ဝဲဒီးဖဲဖိတပျံၤဒီးတဲဝဲ လဲၤလၢအမိၢ်အိၣ်ဘျီဟဲက့ၤဆဲးကၠွသး မၤဃံသးဖၢထီၣ်ဒီးခိၣ်နၤတဲဝဲ. ဒီးဖၢထီၣ်ခိၣ်ဘၣ်ဒၣ်လဲာ်န့ၣ် ဘၣ်တကိးလံဒီးတၢ် ပှၤတဘျီညါန့ၣ်ဒုး ပှၤစံးဝဲအီၤန့ၣ် နီၢ်ဃံလၤစံးအီၤ ဘၣ်လီၤ နမၤဃံထီၣ်နသး နကၢထီၣ်ဒီးနခိၣ်ဒီးမတၤတဲဝဲ ဘိၣ်ထီၣ်ဒီးနခိၣ်မတၤ. ဘျီညါန့ၣ်ဒီး ပၢ်တကွၢ်တဲပျးဝဲအီၤန့ၣ် ပၢ်တကွၢ်တဲပျးအီၤဘျီဒုး တၢ်မၤသးဒိးအီၤကန့ၣ်ကန့ၣ် လဲၤထံၣ်ပှၤသၢဂၤဖဲကျဲတၢ်ပူၤန့ၣ် အဖဲတဘိန့ၣ်ဒီးပှၤဟံးဝဲ အကစၢ်ဒီးပှၤတီၢ်ဘျီဒီးမူဝဲတလူၤကူဖဲန့ၣ် နီၣ်လီၤက့ၤသးလဲၤလၢမိၢ်အိၣ်ဘျီဒီး အမိၢ်ထံၣ်လၢခိၣ်သွံၣ်လီၤဒီး အမိၢ်ဖှီလီၤဝဲနံၣ်က့န့ၣ် မိၢ်ဘိၣ်ထီၣ်န့ၢ်အခိၣ်န့ၣ် ပှၤထံၣ်ညါန့ၣ်ဒုး ဝဲတဲပျးဝဲနီၢ်ဃံလၤဝံၤတၢ် နီၢ်ဃံလၤတဲပျးဝဲအမိၢ်ပၢ်န့ၣ်သု တဲပျးမိၢ်ပၢ်ဘျီဒုးတၢ် ထံၣ်ညါန့ၣ်ဘျီ တဘျီညါန့ၣ်နၤ ပှၤ စီၤပၤဟ့ၣ်လီၤတၢ်ကလုၢ်လံ ထံၣ်ညါန့ၣ် ဘၣ်ဃးလၢပှၤဘၣ်မူဘၣ်ဒါမ့ၢ်ပၢၤကီၢ်ဧါ တၢ်တဒူၣ်န့ၣ်သု ဘၣ်ဟးဃုဆှၣ်ဝဲဒၣ် ဘၣ်ဟးဃုသ့ၣ်ညါဝဲဒၣ် ဘၣ်ဆှၣ်ထံဆှၣ်ကီၢ်ဆှၣ်ဒူဆှၣ်တဝီသု တဆှၣ်တၢ်ဘၣ်ဒုး မၤသ့ယၤတၢ်အိၣ်ထီၣ်ဒီးတမုာ်တမျၢ်လံဒီးတၢ် ပှၤဒၣ် ပၢၤကီၢ်သၢဂၤန့ၣ်ဒီးတၢ် နမၤသ့နမၤဘၣ် ပၢၤကီၢ်တဒူၣ်ဒီး ပှၤကိးဖှိၣ်ပှၤတဲလီၤဘျီဒီး စီၤပၤတဲလီၤဘျီဒီး ဘၣ်ဟးဆှၣ်ဝဲဒၣ်န့ၣ် ခွဲးလီၤသးလဲၤဝဲလၢန့ၣ်တဂၤ လၢန့ၣ်တဂၤ ဟးဃုဆှၣ်ဝဲဒၣ်န့ၣ် ပှၤဒီးပၢၤကီၢ်တဂၤလဲၤလီၤဝဲဒီး လဲၤလီၤဝဲလၢပှၤဆါတၢ်အီၣ်တၢ်အီလီၢ်န့ၣ် လဲၤလီၤလၢပှၤဆါတၢ်အီၣ်တၢ်အီလီၢ်ဘျီတၢ်ဒီး ပှၤတမျၢ်သၢဂၤန့ၣ် ဘၣ်ဒီးဆါဝံၤဖဲန့ၣ်ဘျီဒုး လဲၤအီၣ်သးလၢပှၤဆါတၢ်အီၣ်တၢ်အီလီၢ်နၤဧၢ, ပလဲၤအီၣ်ဝဲလၢဖးထံချီဆၢမတၤန့ၣ်ဧါ, ဒီးကိၣ်ဖိနီဖိ လၢမုၢ်ဝါထီၣ်တၢ်ကပီၤထီၣ်န့ၣ် ဒီးပၢၤကီၢ်တဂၤန့ၣ် လဲၤလီၤဝဲလၢပှၤဆါတၢ်အီၣ်တၢ်အီကျါန့ၣ်ဒီး ပှၤဘျဲၣ်သၢဂၤန့ၣ် အီၣ်ဘၣ်ဒီးထံချီဆၢဒီးတဲပျးနၤဧၢ, တဲပှၤနတီၢ်သးထံၣ်န့ၣ် ဖးကဲညါနီၤ တဲဝဲတထံၣ်ဒီးတၢ်ပြူၤဒီးတဲဝဲ, အါ လၢန့ၣ်ပၢၤကီၢ်တဂၤနၢ်ဟူချုးနၤဧၢ, ပၢၤကီၢ်တဂၤနၢ်ဟူချုးဘျီဒီး အါ နတီၢ်တၢ် ဖးကဲညါတဲဝဲ, တထံၣ်ဒီးပြူၤဒီးတဲဝဲ, အါ ကဘၣ်ပှၤဝဲလီၤ. တၢ်တဲပျးဝဲန့ၣ် တၢ်သၢဂၤဒီးထံၣ်ပှၤညီန့ၣ်ဒီး လၢဒီးဘျဲၣ်သၢဂၤန့ၣ်ဒီးတဲထီၣ်ညါဘျီဒီး အါ ပၢၤကီၢ် သုးတဒၢဝဲသးဘျီဒီး ကိးဖှိၣ်လီၤဝဲသးန့ၣ်သု ထံၣ်ညါ, ကိးဖှိၣ်လီၤဝဲသးဒီဒူၣ်ဘျီဒီး ပနုာ်လီၤဘျီ ပဖီၣ်ဝဲဘျဲၣ်တမျၢ်သၢဂၤန့ၣ်, ဖီၣ်တမျၢ်သၢဂၤဘျီ က့ၤပၢလီၤဝဲလၢပှၤပျိးအတၢ်လီၢ်န့ၣ်ဧါသု, ပ ပြူလၢတၢ်ကိၢ်ပူၤန့ၣ် ပှၤတမျၢ်သၢဂၤန့ၣ် ပှၤချုးလံ တညါန့ၣ် ပှၤပျိးလီၤဃာ် ပှၤဆးလီၤ ပှၤနံၣ်ပှၤလါလၢညါဘၣ်အိၣ်လၢ အဝဲ ဃိာ်ပူၤန့ၣ်ဒုး တဘျီညါန့ၣ်ဒီး အိၣ်ဝဲဖဲန့ၣ်တၢ်ဒီး တၢ်ဆၢကတီၢ်န့ၣ် ဘၣ်ထီၣ်ဒီးလၢကၠိကထီၣ်ဒီးနၤ တၢ်ဆၢကတီၢ်ဒီးဘၣ်ထီၣ်လၢကၠိကထီၣ်ဒီး ပှၤကၠိဒီးယံာ်ထီၣ်ရုၢ်ရုၢ်ဒီးတၢ်တီၤထီထီၣ်နၤဧၢ ထီၣ်လၢ တီၤ 10 ယၤလၢ ခီလ့ၣ်လံယၤသ့ၣ်ညါဘၣ်, အကၠိန့ၣ်ယံာ်ထီၣ်ဒီးဘၣ်လဲၤဝဲတဘိးဘၣ်နၤ, ပၢ်, တဘျီညါန့ၣ်နၤ, လဲၤလၢခီၣ်ဒုတပ့ၢ်ဘၣ် ဘၣ်ဒီး, တၢ်ယံာ်ဒီး, ပှၤအမိၢ်ဒီးအပၢ်ဒီးမၤန့ၢ်အီၤဒီးမီတီၤတုၤတခိၣ်ယဲနၤ အမိၢ်ပၢ်မၤန့ၢ်အီၤဒီးမီတီၤတုၤတခိၣ်ဒီး မ့ၢ်ပှၤတဲတၢ်လၢပျၢၤဒီး, လၢပျၢၤန့ၣ် ဘၣ်ယၤ, ပှၤတဲဝဲအါလၢမီတီၤတုၤတအိၣ်ဘၣ်, တၢ်လၢပျၢၤဖျၢၣ်အံၤဒီး ပှၤတဲဒီး အိၣ်ဒီးမီတီၤတုၤမီတီၤကါမတၤမ့ၢ်, ဘၣ်ဖဲယိၤစီၤပၤအစိၤယၤသ့ၣ်ညါဘၣ် ဒီးစီၤပၤတဂၤန့ၣ် မၤန့ၢ်ဝဲအဖိဒီးမီတီၤတုၤတခိၣ်ဘျီ မ့ၢ်တၢ်လဲၤထီၣ်ကၠိန့ၣ် သၢဒီးမီတီၤတုၤန့ၣ်, ပှၤတဘျီညါန့ၣ်တၢ်ဒီး, မုၢ်ဝါထီၣ်ဒီးတၢ်ပှၤလဲၤဝဲလၢကၠိန့ၣ်ဒီး, နီၢ်ဃံလၤဒီးဒၢးထီၣ်ဒီးမီတီၤတုၤဘျီဒီးလဲၤဝဲဟီၣ်န့ၣ် ဒီးပၢ်တကွၢ်ဒီးနမၤသ့ဧါတၢ် ပစံၣ်လီၤဝဲတဘျီဒီး ပလဲၤစံၣ်ဝဲလဲၤလိၤန့ၣ် နဟးဘှီဘှီဒုးအၢကျိၤပျုၤဧါ, စံၣ်တဲာ်သူၣ်စံၣ်တဲာ်သးန့ၣ် လဲၤတုၤန့ၣ် အါဟါ စဲးခံဒီး, နီၢ်ကၠးလံဧါ, သရၣ်မုၣ်အံၤန့ၣ်ဘၣ်, သရၣ်မုၣ်တဲအီၤဒီး, တၢ်ဆၢကတီၢ်ဒီး နတကွၢ်နတသ့ၣ်ညါယၤလီၤ နဟဲနီၢ်ကၠးညီမးမး, အါ တဲဝဲသရၣ်မုၣ်ဧၢ တဲဝဲဘၣ်ဟဲတၢ်ယံၤနၤဧၢ တဲဝဲ ဘၣ်ဒီးပှၤဟ့ၣ်လီၤမ့ၤဘိၣ်န့ၣ် မ့ၢ်ဆိဒီး မ့မ့ၢ်လၢအကစၢ်ဘိၣ်ထီၣ်မ့ၢ်သ့ဒုးဘၣ်ဒီး လဲၤဝဲတုၤဆိဧါဒီး လဲၤကရီလဲၤလၢပှၤမဲာ်ညါ, တၢ်န့ၣ်ဒီးတၢ်မ့ၤဘိၣ်ဒီးပှၤဟ့ၣ်လီၤဒီးဒ်သိးဘျီဒီး ဝဲဝဲလဲၤဒၢးမီတီၤတုၤဒီး ပှၤလဲၤတုၤဆိဝဲလၢန့ၣ် ဝဲပစံၣ်ဝဲမးမးဘျီတၢ်မၤသ့ဧါ, ပှၤဒီးတဘျီညါန့ၣ်ဒီး ပှၤဃုသ့ၣ်ညါနၤဧၢ, သရၣ်မုၣ်ဃုသ့ၣ်ညါဝဲတဘျီတၢ်ဒီးသ့ၣ်ညါလံ, သ့ၣ်ညါန့ၣ် အိၣ်ဘူးအိၣ်တံၢ်လိာ်သးဖဲန့ၣ် အါအါတၢ်ပၢ်တကွၢ်န့ၣ် အိၣ်တကၠိၢ်ဃီဒီးနီၢ်ဃံလၤဒီး သရၣ်မုၣ်တဲအီၤ နီၢ်ဃံလၤဧၢ, ဒီးနဟဲလၢကၠိဒီးဘၣ်မတၤဒုလဲၣ်, နတ ဒုးဒၢးပၢ်တကွၢ်လၢမီတီၤတုၤလဲၣ် တဲဝဲ, ဒီးနမၤယါန့ၣ် ဝဲဟဲနီၢ်ကၠးဝဲသု ဟဲဒ်သိးန့ၣ်သု, သရၣ်မုၣ်တဲအီၤ, ပှၤနီၢ်ဃံလၤတသဲဘၣ်, အိၣ်ဃဲလီၤ. ခါဘၣ်လၢပှၤအီၣ်မ့ၤဒီးနၤဧၢ, မုၢ်ထူၣ်ပှၤအိၣ်ဘှံးပှၤအီၣ်မ့ၤ, ဒီးပှၤအီၣ်မ့ၤဒီးပၢ်တကွၢ်ဒီးအီၣ်မ့ၤတၢ်တအိၣ်နီတမံၤဒီးတၢ် အိၣ်ဝဲတဒီအုၣ်အပဲပိာ်အုၣ်အမးမး, နီၢ်ဃံလၤဒုးမ့ၢ်ထိၣ်ညၣ်ဆီညၣ်သ့ၣ်ညါဝဲလၢဒီဒူၣ် ပှၤဒီးအတကိးယိၣ်န့ၣ်ကွၢ်ယဲနၤ, အတကိးယိၣ်ကွၢ်လီၤတကိးတဲအီၤတမ့ၢ်ဘၣ် နီၢ်ဃံလၤဧၢ, မ့ၢ်ဒီးနအိၣ်ဒီးနအိၣ်ဒ်သိးသိးဒီးပၢ်တကွၢ်န့ၣ်ဒီး, ဒီးတၢ်အီၣ်တၢ်အီဒီးနအီၣ် တၢ်ဖံးတၢ်ညၣ်လဲၤလဲၤဒီးလၢန့ၣ်ဒီး အီၣ်မ့ၤဒီးတဒီအုၣ်တလိၤဒီး ဒုးအီၣ်ယဲသု, ပှၤထံၣ်ညါန့ၣ် ဝဲတဒုးအီၣ်ဘၣ်နၤ, တဒုးအီၣ်ဘၣ်ဘျီဒုးလၢအတကိးမုၣ်လၢဃၣ်ဃၢၤယိၣ်န့ၣ် ကွၢ်ပၢ်တကွၢ်န့ၣ် သးကညီၤယၤသု မ့ၢ်လဲၤကၠီၤအီၣ်ဒီးတၢ်အီၣ်တၢ်အီမး ဝဲဒုးအီၣ်ပၢ်တကွၢ်န့ၣ် ပှၤယံၤဒီး နီၢ်ဃံလၤကွၢ်ဝဲဒီး ဘၣ်ဒီးတဘၣ်ဘၣ်တၢ်အံၤဒုး ပှၤတဒူၣ်ဒီးဒုးအီၣ်ပၢ်တကွၢ်လဲၤလိၤဒီးလၢအံၤဒီး အိၣ်ဟံၣ်တဖျၢၣ်ဃီဒီး တဒုးအီၣ်ဘၣ်ယါအံၤဒုး ပှၤ ဝဲဆိကမိၣ်ဝဲယဲနၤ, ဆိကမိၣ်ဝဲပှၤ တဘၣ်ဘၣ်တဂ့ၤဘၣ်ယဲန့ၣ်, ယံာ်ထီၣ်ယံာ်ထီၣ်ဒီး လဲၤကၠီၤအီၣ်တၢ်န့ၣ် ဝဲဒုးအီၣ်ဝဲဘျီဒုး ပၢ်တကွၢ်တဲအီၤ အၢ တလိၣ်ဘၣ် အီၣ်နၤန့ၣ် နတအီၣ်ဘၣ်သ့ဘၣ်တဲဝဲ နဘၣ်အီၣ်, ဒီးဘၣ်အီၣ်ဘျီဒီး အီၣ်န့ၣ် မၤဘၣ် တအီၣ်ဘၣ်ဒုး ကျိၤဝဲလဲၣ်, တၢ်ပှၤပၢ်ကဲကၠီၤပၤဒီး ဘၣ်ပျံၤဝဲသ့, ပှၤ တပျုာ်ဝဲယဲနၤ, မၤဒီတဂီၤဒီး လဲၤထီၣ်ကၠိဒီးထံဃီဒီး နီၢ်ဃံလၤကံၣ်လီၤဘျီ ဒၢးထီၣ်မီတီၤတုၤန့ၣ် လဲၤလၢကျဲန့ၣ်နၤ ပတုာ်ခရူၣ်ဒီး ပတုာ်ဝဲဃဲဒ်အီၤန့ၣ်ဒီး ပၢ်တကွၢ်လဲၤကံၣ်တုၤဖဲအိၣ်န့ၣ် အဝဲတဲပၢ်တကွၢ်န့ၣ် ဒၢးထီၣ်တဲဝဲ, ဒၢးအီၤဖဲယလီၢ်ခံတဲဝဲ, ဟ့ၣ်ပၢ်တကွၢ်တဲအီၤ အၢ တဒၢးဘၣ် လဲၤဃီ ခဲကီး ပကနီၤကး, တဲဝဲနမ့ၢ်တဒၢးဘၣ်န့ၣ် ယက့ၤတဲဒီးယပၢ်ထံၣ်တဲဝဲ, အ ဝဲတဂၤဃီဒီး ဘၣ်ယိၣ်ဘၣ်ဘှီဒီးလၢပှၤမ့ၢ်က့ၤတဲဒီးပှၤပၢ်ဒ်နမၤသ့လၢၤဝဲလဲၣ်, ပှၤပၢ်ကမၤဒီးနမံၤမံၤယၤသ့ ပှၤသ့ၣ်ညါန့ၣ်ဒ် မၤသ့မၤတဘၣ်ဘျီဒီး ပာ်တကွၢ်ဒၣ်အၢဖဲနီၣ်ဃံလၤလီၢ်ခံန့ၣ် လွဲဝဲန့ၣ်သ့ၣ်ညါန့ၣ်, ပှၤလဲၤဝဲလၢကၠိလဲၤတုၤဘျီတၢ်ဒီး ပှၤထံၣ်ဝဲလၢလဲၤဝဲဒ်သိးဒၢးဒီးမီတီၤတုၤန့ၣ်သု, တမုၢ်တကိးမတၤသူၣ်ခုသးခုသု, သရၣ်မုၣ်မတၤ သူၣ်ခုသးခု, တၢ်လဲၤဒ်သိးဒီး တၢ်ကၠိတနီၤကးလၢၤဒီး တဘျီညါန့ၣ် ပှၤဝဲမၤဝဲဒ်န့ၣ် မၤမၤနၤ, လၢဟံၣ်ခီၣ်ထံးဒုးဒၢးထီၣ်ဝဲတဘူၣ်ဘၣ်သးဝဲလၢပှၤကထံၣ်, လဲၤပတုာ်ဝဲလၢကျဲန့ၣ်မၤမၤ, ပှၤယံာ်ထီၣ်ယံာ်ထီၣ်ဒီးမၤဝဲဒ်န့ၣ် အီၣ်ဝဲဒ်န့ၣ် ပှၤယံာ်နီၣ်ဃံလၤန့ၣ်, တၢ်လၢပာ်တကွၢ်န့ၣ် တၢ်အါပှၤအံၤ ပှၤသူၣ်ဂ့ၤပှၤသးဝါနၤ, ပှၤဒိၣ်တၢ်အီၤဒီးဂ့ၤ ဒိၣ်ပိာ်ခွါဂ့ၤမး ဒီးနီၣ်ဃံလၤန့ၣ် သူၣ်အိၣ်သးအိၣ်တဲတဲလီၤသ့ၣ်ညါန့ၣ်, တၢ်မ့ၢ်သးလၢအမိၢ်တဂၤန့ၣ်ဒီး တဲဒၣ်ဝဲလၢဆီဖိၣ်ဃဲနဘုၣ်လီၤကၠီၤဘျီၣ်နမဲာ်မၤဘူးတဂ့ၤဒီး ဝဲနီၣ်ဒီးတၢ်ကတိၤဖျၢၣ်န့ၣ်က့ၤနၤ, ပှၤလၢန့ၣ်ဒီးတၢ်ဝဲ ကွၢ်ဝဲပာ်တကွၢ်န့ၣ် တၢ်ဂ့ၤဘၣ်မဲာ်လံ ပာ်တကွၢ်မ့ၢ်တမၤဘူးအီၤဘၣ်ဒီး အဝဲသးတဂ့ၤဘၣ်ဒီး, ထံၣ်ညါန့ၣ် လဲၤဃုာ်က့ၤဃုာ်နၤ, ပှၤယံာ်ထီၣ်ယံာ်ထီၣ်ဝဲ, တဲဝဲပာ်တကွၢ်န့ၣ်သု, တဲဝဲ, နနီၣ်က့ၤမီတီၤတုၤထံၣ်တဲဝဲ, အအံၤ, ပာ်တကွၢ်ဘၣ်နီၣ်မီတီၤတုၤနၤ နီၣ်မီတီၤတုၤဒီးလဲၤဝဲလၢကၠိန့ၣ်သု, တဘျီညါန့ၣ်, ပမၤဝဲဒ်န့ၣ်မးမး, ထံၣ်ညါန့ၣ်ဒုးပှၤ အဲၣ်လီၤသးဂ့ၤမး, ထံၣ်ညါ မ့ၢ်လၢပာ်တကွၢ်ဒုး အဲၣ်အီၤဒုးအဲၣ် ဘၣ်ဆၣ်နာ်က့န့ၣ် အဲၣ်ဖျါဖျါအဲၣ်ဘူၣ်ဝဲလဲၣ်, တၢ်ဖိၣ်ဃဲဒီး မ့ၢ်နီၣ်ဃံလၤဒုး လိၣ်တဲလၢၤဘၣ်တဘျီညါန့ၣ်, မိၢ်ပၢ်မဲာ်ညါဒုးသဲတဘူၣ်ဘၣ် အ့န့ဖံးဖံးဒီး, မ့မ့ၢ်တလၢထီၣ်မိၢ်ပၢ်မဲာ်ညါန့ၣ် အဆဲးတိၢ်ဆဲးခွဲးဖူလဲၤအါပှၤ မျိုးမျိုးယလီၤနၤ, တဘျီညါမၤဝဲဒ်န့ၣ်ယံာ်ထီၣ်ယံာ်ထီၣ်နၤ ဒီးတၢ်အါမုၢ်နံၤ တၢ်အါမုၢ်နၤ တၢ်အါမုၢ်သီ တၢ်တဘၣ်တၢ်တပူၤဒီးဘၣ်နၤ တၢ်န့ၣ်, ဘၣ်ဒီးတၢ်ဒုးတၢ်ယၤန့ၣ် ဟဲအိၣ်ထီၣ်ဒီးလၢကီၢ်ဆၢန့ၣ်, ဟဲအိၣ်ထီၣ်ဒီးလၢကီၢ်ဆၢဘျီတၢ်, ဒီးလၢန့ၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် ကဘၣ်လဲၤတၢ်ဒုးနၤဧၢ, ထံၣ်ညါန့ၣ် သုးမုၢ်သံၣ်ဘိတဖၣ်န့ၣ် နီၣ်ထီၣ်ဝဲဒီးကူဒီးကါန့ၣ်ဒီး လီၤဝဲဟူဟူယံၤ လၢန့ၣ်ဒီး ပာ်တကွၢ်ဒီးနီၣ်ဃံလၤလဲၤဝဲလၢကၠိန့ၣ်ဒီး, လဲၤဝဲလၢကၠိဘျီန့ၣ် ဘၣ်ဝဲဖဲ လဲၤ ဆဲးလီၤသးန့ၣ်ဒီး, လၢန့ၣ်ဒီး နီၣ်ဃံလၤဒီးပာ်တကွၢ်ခီလီၤကျဲန့ၣ်ဒီး, သုးကါတဒူၣ်တုၤဒီးသုးကါ တဲဝဲမီတီၤပူၤခိၣ်ဒီးပဖျိးဝဲလၢတၢ်ကပၤပရီပူၤဒီး တဘျီညါန့ၣ်ဒီး ပာ်တကွၢ်ဒီး နီၣ်ဃံလၤဖျိးဝဲလၢတၢ်ကပၤန့ၣ်, ဖျိးလၢတၢ်ကပၤဘျီ ပှၤစံၣ်လီၤကွၢ်ဘျီဒီး ပှၤကွၢ်လီၤတၢ်, အနီၣ်ဂံၢ်နီၣ်ဒွး ပှၤကွၢ်လီၤဝဲလၢအကးလၢမတၤဒုန့ၣ်ဒီး အမံၤသၣ်မတၤ ဘၣ်လၢစီၤပၤဖိနၤဧၢ, ထံၣ်ညါန့ၣ်ဒုး ပှၤတဲကျၢၤလီၤဝဲပဒိၣ်ပပှၢ်န့ၣ်သု သုးကၠိန့ၣ် မီတကါတဲဘၣ် စီၤပၤဖိမုၣ်ဖဲန့ၣ် ပှၤတဲ မ့ၢ်ဟဲကွၢ်က့ၤတထံၣ်န့ၣ်, ပှၤတထံၣ်ညါဒီး သုးကါဒီးလီၤဝဲဟူဟူဒီး, လၢနခီဒီးပဒိၣ်ပပှၢ်မတၤဒီး တဲလီၤဝဲတၢ်တဘျီဒီး တဲကျၢၤဝဲလၢစီၤလိၣ်စီၤပၤန့ၣ်သု တဘျီန့ၣ် ဒီးစီၤလိၣ်စီၤပၤဘျီဒီး ထံၣ်ညါန့ၣ်ဒီး နၢ်ဟူတၢ်ဘျီဒီးဟဲဝဲန့ၣ်နၤ, ဟဲဝဲတဘျီတၢ် ဒီးဟဲကွၢ်ဝဲဘျီ ဒီးတၢ်နမၤက့ၤသ့လၢ အဖိမုၣ်တဂၤဒီးတၢ်ပကၢဝဲသးလၢကျဲကပၤန့ၣ်ဒီးတၢ် ခံသရၣ်ပူၤဝါပၢဒီးတၢ် ဒီး လၢပၢ်တကွၢ်တဂၤန့ၣ် ပှၤဒီးမူယူၤမူပျၢ်ဝဲဖဲန့ၣ်သု ထံၣ်ညါန့ၣ် ကၠီၣ်ထီၣ်ဝဲမဲာ်ပံလံပံကၠီၣ်ဒီး ဟိးထီၣ်ဝဲတန့ၢ်တလီၤလီၤယံၤဘၣ် တၢ်န့ၣ်, ပှၤမ့ၢ်လၢနီၣ်ဃံလၤဒုးဘၣ်ဒိဆါတက့ၢ်နၤ, တၢ်အိၣ်ဝဲလၢပၢ်တကွၢ်လီၢ်ခံန့ၣ်, မ့ၢ်လၢပၢ်တကွၢ်အီၤဒုးတ့ၢ်သး အကျၢၤဒံးတၢ်ဒံး ကွၢ်တၢ်မတၤသ့ဒံး, ပှၤဒီးထံၣ်ညါန့ၣ်ဒီး စီၤပၤလဲၤဘျီတၢ် ဒီးစီၤပၤထံၣ်ဝဲတထံၣ်ဃီန့ၣ် လၢတၢ်ပကိးဝဲဖဲန့ၣ်ခံဂၤန့ၣ်ဒီးအဖိမုၣ်န့ၣ်ဒီး ပှၤမ့ၢ်တထံၣ်ညါန့ၣ် မ့ၢ်လိၣ်လၢနၤ မ့ၢ်တလိၣ်လၢနၤဘၣ်န့ၣ် သးဖိန့ၣ် တကဲထီၣ်သးယါအံၤဘၣ် ပှၤဝဲယီဝဲဘၣ်တကွၢ်ဖဲန့ၣ်တထံၣ် ထူတံၢ်ပၠးဖဲန့ၣ်တထံၣ်ဒီး ဒီးတၢ်လၢနဘၣ်ကိးပၠးတၢ်ဆါလံဒီး ပှၤထူပၠးတထံၣ်ဒီးဘျီနမၤသ့လၢ ဟ့ၣ် မ့ၢ်တဘျီညါန့ၣ်ဒီး စီၤပၤဒီးကရီ မၢဝဲပှၤကၠီၤထီၣ်ဝဲဖိမုၣ်န့ၣ် ကၠီၤထီၣ်ဖိမုၣ်လီၤ ပှၤဆှၢလၢတၢ်ဆါဟံၣ်န့ၣ် လၢန့ၣ်ဒီး ပဒိၣ်ပပှၢ်အပျဲၢ်အဘီၣ်ယိၣ်ဒီး ကၠီၤထီၣ်ဝဲ ပၢ်တကွၢ်န့ၣ်သု ကၠီၤပၢ်တကွၢ်ဘျီတၢ်ဒီး ဆှၢဝဲလၢတၢ်ဆါဟံၣ်က့ၤ ဆှၢတၢ်ဆါဟံၣ်တဖျၢၣ်ဃီဒီး အါ စီၤပၤတအဲၣ်ဘၣ်ဒီး စီၤပၤဒုးမၤလၢပတီၢ်ထီဂၤသု ဒီးတဘျီညါန့ၣ်ဒီး ပှၤဆှၢလၢတၢ်ဆါဟံၣ်ဘျီတၢ်ဒီး ကိၢ်ညါလီၤလံ ထံၣ်ညါန့ၣ် ပၢ်တကွၢ်ဒုးကိၢ်ညါလီၤလံ ဒီးပၢ်တကွၢ်ဒီး သရၣ်မုၣ်ပျဲကံၣ်လီၤနၤ သရၣ်မုၣ်ပျဲကံၣ်လီၤအီၤဒီး ပှၤဝဲက့ၤဒုးဝဲကနၣ်ဝဲမုၢ်တလိၤဘၣ်တၢ် ဝဲက့ၤလၢစီၤပၤဟံၣ်န့ၣ်ဘျီဒုးဒီး တၢ်နမၤကသ့ဧါ နက့ၤဘူၣ်ဝဲလဲၣ် က့ၤဖီၣ်န့ၢ်ဝဲတၢ်ကူတၢ်ကၤမတၤဘျီဒီး က့ၤဖီၣ်န့ၢ်က့ၤတၢ်ကူတၢ်ကၤဘျီဒီး ပှၤလွဲဝဲလၢအမိၢ်န့ၣ်သး လွဲလၢအမိၢ်ဘျီဒီး နမၤသ့နမၤဘၣ်လၢ တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တဲပၠးအမိၢ်န့ၣ် တဲပၠးအမိၢ်တၢ်ဂ့ၢ်တၢ်ကျိၤမတၤဘျီဒီး ဒီးထံၣ်ညါန့ၣ်ဒုး နမၤက့ၤသ့မၤက့ၤတဘၣ်လၢၤဘၣ် ဒီးကိးထီၣ်ဝဲလီၤသးဒီဖိမိၢ်ခံဂၤန့ၣ်ဒီး တဘျီညါန့ၣ်ဒီး ပၠးထီၣ်ဝဲကျဲန့ၣ် ပၠးထီၣ်ဝဲကျဲဘျီဒီးလွဲဝဲန့ၣ်နၤ မ့ၢ်ကဖျိတုၤဖဲလဲၣ်ဒုးသ့ၣ်ညါတဘၣ် ပၠးထီၣ်ကျဲလွဲလၢဒီဖိမိၢ်ခံဂၤန့ၣ် အိၣ်ဖဲန့ၣ်ဒုးအိၣ်တဘူၣ်လၢၤဘၣ် စီၤပၤကမၤသံ ပီၣ်မ့ၢ်တဘျီညါန့ၣ် လၢန့ၣ်ဒီး နီၢ်ဃံလၤဒီးလၢတၢ်ဆါဟံၣ်ပူၤန့ၣ်ဒီး နီၣ်လီၤသးလံတဘျီညါန့ၣ် နီၣ်လီၤသးဒီးတဘျီညါ နီၣ်လီၤသးဒီးအဝဲကိး ပၢ်တကွၢ်လီၤနၤ ဝဲစံးဝဲပၢ်တကွၢ်အိၣ်ဖဲလဲၣ်တဲဝဲ ပှၤတဲအီၤထံၣ်ဘၣ် တၢ်စီၤပၤဒီးအပျဲၢ်ဘၣ်လဲၤအိၣ်ခိးဝဲအဖိမုၣ်န့ၣ်ဒီး အဖိမုၣ်စံးပၢ်တကွၢ်ဘျီဒီးတၢ် နမၤက့ၤသ့နမၤက့ၤဘၣ်လၢ မၤက့ၤတသ့မၤက့ၤတဘၣ်လၢၤဘၣ်ဘျီတၢ်ဒီး ဝဲအိၣ်ဝဲဖဲန့ၣ် ယကိညၢ်လီၤတက့ၢ်က့ၢ် က့ၢ်က့ၢ် က့ၢ်က့ၢ် ယဘျီဒီးတၢ်ဆါန့ၣ်ဘျါနၤ တၢ်ဆါဘျါဘျီတၢ် ဒီးသရၣ်မုၣ်ဒီးပျဲကံၣ်လီၤဝဲလၢတၢ်ဆါဟံၣ်န့ၣ် ပျဲကံၣ်လီၤတၢ်ဆါဟံၣ်ဘျီဟးက့ၤဝဲန့ၣ် ဟးက့ၤလၢဟံၣ်လံ ထံၣ်ညါန့ၣ် ဟးက့ၤဝဲလၢဟံၣ်တဘျီတၢ် ဒီးမၤက့ၤဝဲဒ်လဲၣ် ထံၣ်ညါန့ၣ် ဟးက့ၤဘျီဒီး ပၢ်တကွၢ်တအိၣ်လၢဟံၣ်ပူၤလၢၤဒီးတၢ် ဝဲစံးဝဲမိၢ်မတၤန့ၣ် စံးပၢ်တကွၢ်န့ၣ် ပှၤစံးပၢ်တကွၢ်ဒီး မိၢ်တဲအီၤထံၣ်ဘၣ် လၢသုဘၣ်ဒိဘၣ်ထံးန့ၣ်ဒီး လီၤမၢ်ဒီးတဲဝဲ မ့ၢ်သံအအိၣ်အသ့ၣ်ညါဘၣ်တဲဝဲထံၣ်လၢၤဘၣ် ပှၤလၢန့ၣ်ဒုး နီၢ်ဃံလၤအိၣ်က့ၤတမုာ်လၢၤဘၣ် ထံၣ်ညါန့ၣ် နီၢ်ဃံလၤအိၣ်က့ၤတမုာ်လၢၤဘၣ်ဘျီဒုး ပှၤနီၢ်ဃံလၤတလဲၤလၢအကၠိဖျၢၣ်န့ၣ်လၢၤဘၣ်နၤ နီၢ်ဃံလၤလဲၤမၤလိဒီးတၢ်လၢဘၣ်ဃးလၢတၢ်ဆါဟံၣ်ကသံၣ်သရၣ်မုၣ်ဒီး လၢပှၤဘှီလီၢ်တလိၣ်န့ၣ် အဝဲလဲၤအိၣ်ဖဲန့ၣ်လဲၤမၤလိသး ကကဲဘၣ်သရၣ်မုၣ်န့ၣ် ပလဲၤပာ်အုးဝဲဖဲန့ၣ် မၤလိဝဲတၢ်ဖဲန့ၣ်သ့ တဘျီညါန့ၣ် မၤလိဝဲတၢ်ဖဲန့ၣ်တဘျီဒီး ပှၤ အတၢ်ဖျိညီက့ၤနၤ ဘၣ်ဃးလၢကသံၣ်သရၣ်အလဲန့ၣ် ဖျိထီၣ်လံ တဘျီညါန့ၣ်ဒ် ပှၤ ဝဲဟးက့ၤဝဲလၢဟံၣ်န့ၣ် ဟးက့ၤလၢဟံၣ်ဘျီပှၤ ဝဲတဲမိၢ်ပၢ်န့ၣ် အိၣ်လၢဟံၣ်တမုာ်ဘၣ်တဲဝဲ အိၣ်လၢဟံၣ်အိၣ်လၢဃီတကဲဘျုးကဲဖှိၣ်ဘၣ်တဲဝဲ တဲမိၢ်ပၢ်န့ၣ် တဲဝဲ မၢနပျဲၢ်လဲၤဆှၢယၤလူတၢ်လီၢ်လၢအဃၣ်ဃၢၤတလိၣ်တဲဝဲ လဲၤဆှၢယၤလူတဝီလၢဃၣ်ဃၢၤန့ၣ်တဲဝဲ ယကလဲၤမၤဘျုးမၤဖှိၣ်ပှၤညီ ယကလဲၤကွၢ်ဘှီပှၤဆူးပှၤဆါဖဲန့ၣ်တဲဝဲ ယကဟးမၤစၢၤက့ၤတၢ်လီၤတဲဝဲ ယကဟးမၤဂ့ၤက့ၤတၢ်တဲဝဲ ယကမၤဘူၣ်မၤတီၢ်သး ယကမၤကဲဘျုးပှၤညီဘၣ်ဃးလၢတၢ်ဆူးတၢ်ဆါမတၤန့ၣ် ယကအံးထွဲကွၢ်ထွဲပှၤဘၣ်ဆူးဘၣ်ဆါတဲဝဲ ပှၤဒီးမိၢ်တဲတန့ၢ်ပၢ်တဲတန့ၢ်လၢၤဘၣ်နၤ ကလွဲဒီးကလွဲ ပှၤ ဘျီညါန့ၣ်ဒီး အပျဲၢ်အဘီၣ်မးဒီး စီၤပၤတဲလီၤဘျီဒီး မၢလဲၤဆှၢဝဲန့ၣ် လဲၤဆှၢဝဲအဖိမုၣ်တဂၤန့ၣ် မုၢ်မုၢ်ခွါခွါလဲၤဆှၢဝဲလၢ တဝီလၢဃၣ်ဃၢၤဖျၢၣ်ဖးယံၤဒီးတၢ် လဲၤဘျီဒုးပှၤတ့ထီၣ်န့ၢ်ဝဲအီၤဖဲန့ၣ်ဒီး တၢ်ဆါဟံၣ်တဖျၢၣ် တဲလီၤဝဲဖဲန့ၣ် တဝီသူၣ်က့သးပှၢ်န့ၣ် တဲဝဲပှၤမ့ၢ်ဘၣ်ဆူးဘၣ်ဆါန့ၣ် တဲဝဲဟဲတဲဝဲ သးကအံးထွဲကွၢ်ထွဲတဲဝဲ သးကဒုးအီကသံၣ် သးကဘှီတဲဝဲ, သးကကွၢ်တဲဝဲ ပှၤတဘျီညါန့ၣ်ဒီး အ့ ဒူဖိသဝီဖိဖဲန့ၣ် သူၣ်ခုသးခုသု တၢ်တၢ်ဆါဟံၣ်တအိၣ်ဒီး တဘျီညါန့ၣ်ဒီး သဝီခိၣ်သဝီနၢ်ယိန့ၣ် သူၣ်ခုသးခု အံးထွဲကွၢ်ထွဲမၤစၢၤအီၤဒီး တဘျီညါန့ၣ်ဒီး မ့ၢ်ကသံၣ်ကသီမတၤဒ်လဲၣ်ဒီး ပှၤဒီးအဝဲမၤလိထီၣ်တပှၤညီက့ၤနၤ, ဝဲမၤလိထီၣ်တပှၤညီဒီး ပှၤသ့ထီၣ်က့ၤ, ပှၤသ့ထီၣ်ဘျီဒီး မၤသကိးဝဲတၢ်ဖဲန့ၣ် လၢသဝီတဖျၢၣ်န့ၣ်, ဖံးသကိးမၤသကိးဝဲဒၣ်န့ၣ်, ဝဲကဲဝဲကသံၣ်သရၣ်မုၣ်ဖဲသဝီတဖျၢၣ်န့ၣ်အပူၤန့ၣ်သု, တၢ်န့ၣ်, ပှၤဝဲတပျုာ်ဖဲန့ၣ်ဒီး ဘၣ်အံးထွဲကွၢ်ထွဲပှၤဆူးပှၤဆါနၤဧၢ, အိၣ်ဖဲသဝီတဖျၢၣ်ပူၤန့ၣ်, ကဲမ့မ့ၢ်လၢပၢ်တကွၢ်န့ၣ် ဒီးအမိၢ်ခံဂၤန့ၣ်ဒီး တၢ်အမိၢ်ဒီးသးပှၢ်ထီၣ်လံက့ၤ, တၢ် အဖိဖိသၣ်ခွါထီၣ်ဘျီဒီး အမိၢ်ဒီးတၢ်ပှၢ်ထီၣ်က့ၤယါ, တဘျီညါန့ၣ်ဒီး ပျးထီၣ်ဝဲကျဲန့ၣ် ပလဲၤဝဲတထံၣ်န့ၣ် ထီၣ်ဝဲတၢ်လူၢ်လီၤဝဲတၢ်တရီသ့ၣ်ညါဘၣ် ဒီး ယံာ်ဒီး မၤက့ၤဝဲတကဲ မၤက့ၤဝဲတကီလၢၤဘၣ် အမိၢ်တဂၤန့ၣ် ဘၣ်သးအီထံနၤဧၢ, ဒီးတဲမိၢ်န့ၣ် ဘၣ်သးအီထံအိၣ်ခိး တဲဝဲ ယကလဲၤဃုနၤထံဒံး, ပှၤဒီးဝဲလီၤဝဲလၢ တရိပူၤန့ၣ်ဒီး လဲၤလီၤဝဲလၢ တရိပူၤဖးယီၤန့ၣ် လၢထံအိၣ်န့ၣ်ဒီး တဘျီညါန့ၣ် ပမၤန့ၢ်ဝဲဒီး တၢ်အဃဲၤတအိၣ်ကွၢ်တအိၣ်ဝဲဒီး မၤန့ၢ်ဝဲဒီးသ့ၣ်လၣ်ကွၢ်သ့ၣ်လၣ်လၢဖးလဲၢ်န့ၣ်ဒီး မၤန့ၢ်ဝဲတဘ့ၣ်ဘျီဒီး ပတီၤထီၣ်ဝဲဒၣ်ပှၤတီၤမ့ၤတီၤန့ၣ်ဒီး ဒိးန့ၢ်ဝဲထံန့ၣ် ဝံၤဘျီဟးက့ၤထီၣ်ဝဲန့ၣ် ဟးက့ၤထီၣ်ဝဲတၢ် ဟးက့ၤ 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 ဟးက့ၤဒီး တၢ်အထံဂၤလီၤဆံအိၣ်က့ၤတဝးဒီး ဟးက့ၤတုၤဒီး ဒီးတၢ်ကွၢ်အမိၢ်တဂၤ တၢ်အမိၢ်သံကၠိၣ်လံဒီးတၢ် မိၢ်တဂၤန့ၣ်ဒီး သူၣ်ကိၢ်အူသးကိၢ်အူဒီးသးတဲာ်ဖးဝဲန့ၣ်ဒီးသံဒီးတၢ် နမၤက့ၤသ့လၢၤဝဲတဘျီညါန့ၣ် မ့ၢ်အမိၢ်သံဘျီဒီး နမၤက့ၤသ့မၤက့ၤတဘၣ်ဒီး ပၢ်တကွၢ်တဂၤဒီး ပဟီၣ်ဖဲန့ၣ်လဲၤလိာ်န့ၣ်သု သ့ၣ်ညါန့ၣ် ပဟီၣ်တခုခံဝဲဖဲန့ၣ် တၢ်အမိၢ်တအိၣ်လၢၤဒီး ပတလဲၤလၢပတက့ၤလၢ ပဟီၣ်တခုခံဝဲဖဲန့ၣ် ပှၤ ဟၢ ဒီးတၢ် ဒီးတၢ်ပဟီၣ်ဝဲဖဲန့ၣ် အမဲာ်ဘ့ၣ်ညီတ့ၢ်တၢ်လၢာ်ဒီးတၢ် ပှၤ တၢ်တဘၣ်တၢ်တပူၤဒီးဘၣ်က့ၤနၤ လၢဖါတံၢ်သးပှၢ်အိၣ်ဒီးတဂၤက့ၤ လၢကစၢၢ်ကျါန့ၣ် အိၣ်ဝဲဒီးအဖိမုၣ်သၢဂၤ ကလဲၤဃုဖဲးတၢ်လီၢ်တၢ်ကျဲန့ၣ် လဲၤဆှၣ်ဝဲအလီၢ်န့ၣ်မး ပှၤကိးဝဲ လဲၤဆှၣ်ဒူလၣ်န့ၣ် မ့ၢ်ဒူလၣ်ကဂ့ၤဖဲလဲၣ်ဖဲလီၤ လဲၤဆှၣ်ကွၢ်ဝဲန့ၣ် ကဖဲးအီၣ်ဃုာ်န့ၣ် လီၤဝဲဒီးအဖိမုၣ်သၢဂၤလဲၤဘျီတၢ်ဒီး လဲၤဘၣ်ညီတဘူးထီၣ်ဖဲန့ၣ်ယ့ၤနၤ ပှၤဒီးအဖိမုၣ်သၢဂၤဒီး ကနၣ်ဝဲတၢ်ဟီၣ်သီၣ်နၤဧၢ, နၢ်ဟူဝဲလၢပှၤဟီၣ်သီၣ်ဘျီတၢ်တဲပၢ်န့ၣ်တဲဝဲ, ပှၤဟီၣ်သီၣ်လၢန့ၣ်တဂၤတဲဝဲ, ဒီးအပၢ်ဒီးလဲၤကွၢ်ကၠူၣ်ဝဲန့ၣ်, ပၢ်လဲၤကွၢ်ကၠူၣ်ဒီးလဲၤဘူးထီၣ် ဘူးထီၣ် ဘူးထီၣ် လဲၤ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 ဒီး ဒီးတၢ်လဲၤဘျီကွၢ်ပှၤကညီဒီးတၢ် ဒီးနမၤကသ့ဧါတၢ် ဒီးလဲၤဘျီဒီး ကွၢ်ဝဲဒီး ဒီးတၢ် မုၢ်ပှၢ်တဂၤဒီးသံဒီးတၢ် လၢန့ၣ်တဂၤဟီၣ်လဲၤလိၤကးဝဲန့ၣ် ကးဘျီဒီး ဒီးတၢ်အမိၢ်ဝဲ အမိၢ်သံ လၢအီၤဒီးအဝဲလဲၤတဘၣ်လၢၤက့ၤတဘၣ်လၢၤတၢ် မုၢ်တအိၣ်လၢၤတကိးတအိၣ်လၢၤဒီး ပကဟီၣ်သံလိာ်သးဖဲန့ၣ်ဧါသု ဒီးဟီၣ်တပှၢ်တၢၢ်န့ၣ် မဲာ်ဘ့ၣ်ညီတံၤတၢ်လၢာ်ကၠီယ့ၤနၤဝဲတဂၤ တဘျီညါန့ၣ် ဖါတံၢ်သးပှၢ်တဂၤတဲအီၤဒ်လဲၣ်, ဖိဒိၣ်ခွါဧၢ, တဲဝဲ, ဟီၣ်လၢာ်တဂ့ၤ တဲဝဲ, နဟီၣ်သ့ၣ်နမိၢ်အံၤတမူဟီၣ်လၢၤဘၣ် တဲဝဲ, အသံလံ, အဃိန့ၣ်တဲဝဲ, ပပာ်ယါတကျိးဘၣ်တဲဝဲ ပကဘၣ်ကုၢ်ကၠီဝံၤအီၤလီၤ. ဖါတံၢ်သးပှၢ်ဒီး အဖိမုၣ်သၢဂၤဒီးဃုမၤန့ၢ်ဝဲသ့ၣ်မုၣ်န့ၣ်သု မၤန့ၢ်ဝဲသ့ၣ်မုၣ်ဒီး ပှၤစၢၤဘၢပှၤမိၢ်တဂၤဘျီ ပှၤဒွဲၣ်အူထီၣ်ပှၤမိၢ်တဂၤန့ၣ်, လၢပှၤဖိတဂၤန့ၣ်ခီဒီး နမၤက့ၤသ့အတၢ်မဲာ်တံၤတၢ်တထံၣ်လၢၤတၢ်လၢၤဒီး မဲာ်တံၤတၢ်တထံၣ်လၢၤတၢ်လၢၤဘၣ်ဘျီဒုးတၢ်, ဒီးတၢ်ပိာ်မုၣ်သၢဂၤန့ၣ် ဖီၣ်ထီၣ်ဝဲစုတဂၤတပၤ ပျးထီၣ်လီၤဝဲခံန့ၣ် က့ၤဝဲန့ၣ် က့ၤဝဲလၢဟံၣ်န့ၣ်, က့ၤလၢဟံၣ်တဘျီတၢ် ဒီးက့ၤတုၤလၢဟံၣ်ဒီး ပျၢ်န့ၢ်ဝဲအမဲာ် ထိးန့ၢ်ဝဲအမဲာ်, ဒုးအီၣ်ဝဲဒီးအတၢ်အီၣ်တၢ်အီန့ၣ်သု, မ့ၤဖိထံဖိဧါန့ၣ်, ဒုးအီၣ်ဝဲပှၤ, အပၢ်ကွၢ်ဒီး, တဲဝဲဖိမုၣ်ဧၢ, တဲဝဲ, တဲဝဲ, ဖိဒိၣ်ခွါတဂၤအံၤမၢ်, တဲဝဲ, ပပာ်အီၤယၤဒုးတကျိးဘၣ်, တဲဝဲ, ခဲအံၤကီးဒုးလဲၤဆှၢလၢတၢ်ဆါဟံၣ်ထံး, တဲဝဲ. ပှၢ်ဒီး ဘၣ်လဲၤလီၤဝဲတၢ်ဒ့ၣ်စၢၤဒီးတၢ်ဆါဟံၣ်န့ၣ်ဒုး, လၢတၢ်ပၢၤခိၣ်ဒီးကစၢၢ်ခိၣ်န့ၣ် ဘၣ်စၢၤအိၣ်တစဲးဖိယဲဘၣ်ဒီး, ဒီးအဖိမုၣ်တဲအီၤ မ့ၢ်ဘၣ်လဲၤဆှၢဒီးပကလဲၤဆှၢယၤ, တဲဝဲ. ပှၢ်ဒီးတၢ်ဖုပှၢ်တဂၤန့ၣ်ဒီး အဖိမုၣ်သၢဂၤန့ၣ် ပှၤသူၣ်ဂ့ၤသးဝါယလီၤနၤ. တသူၣ်ဘၣ်အၢတၢ်တသးဘၣ်အၢတၢ်ဘၣ်, အိၣ်ဒီးတၢ်သူၣ်ကညီၤတၢ်သးကညီၤ အံးထွဲကွၢ်ထွဲဒီးဝဲပၢ်တကွၢ်တဂၤန့ၣ်, မိၢ်မိၢ်နီၢ်နီၢ်ယလီၤနၤ. ထိးန့ၢ်ဝဲဒီးဃံၣ်ဒီးဃိမတၤ, ဒီးမုၢ်ဝါထီၣ်တဘျီတၢ်, ဒီးဒုးအီၣ်ဝဲအမ့ၤထံမတၤဝံၤဘျီဒီး လဲၤဆှၢဝဲလၢတၢ်ဆါဟံၣ်, လဲၤလီၤဆှၢဝဲလၢတၢ်ဆါဟံၣ်ဒီး လဲၤလဲၤဘၣ်ဒီးဘၣ်ဂီၤမုၢ်ထူၣ်ညါသ့ၣ်ညါဘၣ်. လဲၤဝဲတထံၣ်န့ၣ်, ဒီးလီၤဘှံးလီၤတီၤလဲၤဝဲတုၤတဘျီန့ၣ်ဒီး, ပှၢ်ဒီးကသံၣ်သရၣ်မုၣ်ဒီးစံးဝဲအု, တဲဝဲဒီး, တမ့ၢ်ဘၣ်တဲဝဲ, ခွါမုၣ်သ့ၣ်ဧၢ, တဲဝဲ သုဟဲဒီးဘၣ်တၢ်မံၤမံၤဧါအံၤ, တဲဝဲ, ပဟဲဆှၢပကၠီလီၤ, တဲဝဲ. တဲဝဲဒီး, အကၠီၣ်မဲာ်တန့ၢ်ကၠီၣ်မဲာ်တဖးလၢၤဘၣ်, တဲဝဲဒီးတၢ်, ပဟဲဆှၢအီၤလၢတၢ်ဆါဟံၣ်ဒ်သိးသုကမၤဘျါက့ၤအီၤလီၤ, တဲဝဲ. ဒ်သိးကထံၣ်ထီၣ်က့ၤတၢ်န့ၣ် တဲဝဲ. ပတဲဟဲကၠီ, ဟဲဆှၢဘၣ်နီတမံၤဘၣ်, ဟဲဆှၢသ့မ့ၢ်ဟဲထီၣ်. ဘျီညါန့ၣ်ဒီး အဝဲသ့ၣ်လဲၤဆှၢဒီးဝဲ ပၢ်တကွၢ်န့ၣ် လဲၤဆှၢဒီးပၢ်တကွၢ်ဘျီဒီး ပှၤလဲၤပုၢ်မံနီၤပၢ်တကွၢ်ဖဲန့ၣ်ဒီး တၢ်ပၢ်တကွၢ်ဒီးတၢ်တထံၣ်တၢ်, ကၠီၣ်မဲာ်တန့ၢ်လၢၤဒီး, ပှၤတဘျီညါန့ၣ်ဒ်ဒီး ကသံၣ်သရၣ်မုၣ် တဲဝဲန့ၣ်အိၣ်ခိးတဲဝဲ, ဘၣ်ဃးလၢပှၤကၠီၣ်မဲာ်တန့ၢ်ဘၣ်ယါအံၤဒ်တဲဝဲ ဝဲဒၣ်ဒုးပဘှီတဘၣ်ဘၣ်တဲဝဲ, ပဘၣ်မၤကသံၣ်ဖဲလဲၣ်ဖဲလဲၣ်ဒီး ပတနၢ်ပၢၢ်ယံၤဘၣ်တဲဝဲ အိၣ်ခိးတဲဝဲ, ကလဲၤကိးဝဲလၢသရၣ်မုၣ်ဖးဒိၣ်ထံတဲဝဲ. ဒီးတဘျီညါန့ၣ် အိၣ်ခိးဘၣ်စၢၤတဲဝဲ ကလဲၤကိးသရၣ်မုၣ်ဖးဒိၣ်ပှၤလဲၤဝဲန့ၣ်, သရၣ်မုၣ်ဖိယိၣ်န့ၣ်ဒီး လဲၤကိးန့ၢ်ဝဲသရၣ်မုၣ်ဖးဒိၣ်န့ၣ် သရၣ်မုၣ်ဖးဒိၣ်ဒီးတၢ်ပဘၣ်ဝဲနီၢ်ဃံလၤန့ၣ်ဒီး, ဒီးနီၢ်ဃံလၤဟဲတုၤဒီး နီၢ်ဃံလၤကွၢ်ဝဲန့ၣ် နီၢ်ဃံလၤကွၢ်ဘျီဒုးတၢ်ဒီးတၢ်, ကွၢ်ဝဲအက့ၢ်အဂီၤန့ၣ်ဒီး တၢ်လီၤဂာ်ယမဲာ်သၣ်တဘ့ၣ်ဒုးပှၤကွၢ်တသ့လၢၤဘၣ်နၤတလီၤဂာ်ဘၣ်. ပှၤဒီးအဝဲဘၣ်သးနၢ်ဟူလၢတဲတၢ်တထံးနၤ, ဝဲစံးဝဲနအိၣ်ဖဲလဲၣ် တၢ်တတဲတၢ်ဘၣ် လၢန့ၣ်ဒီးတၢ်တဲဝဲလဲၣ် တၢ်ဝဲကနၣ်ဟီၣ်ကၠိလၢပှၤတဲထီၣ်တၢ်န့ၣ် တၢ်နီၢ်ဃံလၤကလုၢ်ဒီး အဝဲကနၣ်သ့လံဒီးတၢ် ပှၤတၢ်နီၢ်ဃံလၤလီၤ ပှၤတဲဒၣ်ဝဲဒုး, ဝဲဆိကမိၣ်လၢသးပူၤကမၣ်ဒီးလံဒၣ်ဝဲဒုး, ပှၤတဘျီညါန့ၣ်တၢ်ဒီး, နီၢ်ဃံလၤသဲဘၣ်, နီၢ်ဃံလၤတဲဘၣ်နီတမံၤဘၣ် ဘှီဘၣ်ဒီးဝဲ, မၤသ့. ပှၤတဘျီညါန့ၣ်ဒုး နီၢ်ဃံလၤဒီးတၢ် ဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤနၤဧၢ ထံၣ်ညါန့ၣ် ဝဲစံးဝဲန့ၣ်, စံးဝဲတဲဝဲတမ့ၢ်ဘၣ်တဲဝဲ, ခွါမုၣ်သ့ၣ်ဧၢတဲဝဲ, မ့ၢ်တၢ်ပိာ်ခွါတဂၤတဲဝဲ သုလဲၤန့ၢ်န့ၢ်အီၤဖဲလဲၣ်တဲဝဲ, သုလဲၤထံၣ်န့ၢ်အီၤဖဲလဲၣ်, မ့ၢ်သုကၠီဧါ မ့ၢ်သုပုၢ်ဧါ, မ့ၢ်သုတမုၣ်ဧါ သုတခွါတဲဝဲ, ပှၤဒီးတၢ်မုၣ်သၢဂၤန့ၣ်ဒီး တၢ်တဲတီတီလီၤတလံၣ်တၢ်ယဘၣ် တဲဝဲလဲၤ, ကလဲၤဖဲးအီၣ်သံၣ်ဖဲးအီၣ်ဃိန့ၣ် လဲၤဆှၣ်ဒူလၢ်န့ၣ်တဲဝဲ, လဲၤတိဝဲလၢပှၢ်ပူၤန့ၣ်တဲဝဲ, လဲၤတိလၢပှၢ်ပူၤဒီး အမိၢ်သံ, ဒီးအမိၢ်သံဘျီဒီး အဝဲဟီၣ်ဝဲဖဲန့ၣ်လဲၤလိာ်န့ၣ်ဒီး မဲာ်ဘ့ၣ်ညီတံၤတၢၤလၢာ်ဝဲန့ၣ်, ဝဲသ့ၣ် တဲဝဲလဲၤထံၣ်ဘျီဒီး ဟဲက့ၤကိးက့ၤဝဲ ဒီးဟဲဆှၢလၢတၢ်ဆါဟံၣ်လီၤတဲဝဲ. တဲပျးဝဲယဲန့ၣ် အါ, ဝဲတယၢၢ်ကွၢ်ဝဲဒုး နီၢ်ဃံလၤတယၢၢ်ကွၢ်ဒုး ပှၤအံၤဒုး အါမ့ၢ်ယၤသၢ, အမိၢ်သံဒုး တၢ်အိၣ်ဒီးအမိၢ်ဒီး ပှၤမ့ၢ်တဘျီညါန့ၣ်ဒုးတၢ်, နီၢ်ဃံလၤစံးတၢ်တတဲဘၣ်, တၢ်ဝဲဖီၣ်ဝဲကလုၢ်ဘၣ်လံဒီး, နီၢ်ဃံလၤဝဲဒုး ဘၣ်သးနၢ်ဟူက့ၤလၢပၢ်တကွၢ်အကလုၢ်က့ၤမး, ပၢ်တကွၢ်မ့ၢ်တဲအီၤတၢ်ဒီး ကကနၣ်ဝဲလၢအကလုၢ် မ့မ့ၢ်တမ့ၢ်န့ၣ်, မ့ၢ်ကွၢ်ဒုး အပိာ်ပၢ်န့ၣ်လီၤဂာ်လံ အမဲာ်သၣ်တဘ့ၣ်လီၤတလီၤဂာ်ဘၣ်. ပှၤန့ၣ် မၤဝဲတဘၣ်နီၢ်ကၠိၣ်ဒီးတၢ်ဝဲတဲတၢ်ဒီးပၢ်တကွၢ်ဒီး ပၢ်တကွၢ်ဒီး တတဲတၢ်ဘၣ်နၤ. ပှၤမ့ၢ်တဘျီညါန့ၣ်တၢ် ဝဲဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤ ဝဲဘၣ်သး သ့ၣ်ညါတၢ်လီၤတံၢ်လီၤဆဲးဘျီဒုတၢ်, နီၢ်ဃံလၤဒီး ဝဲတဲဝဲသရၣ်မုၣ်ဖိယိၣ်န့ၣ်သု, တဲဝဲသုလဲၤကးဝဲဒ်တဲဝဲ, သုလဲၤကးအီၤန့ၣ်ကး, မ့ၢ်နမံၤကလဲၣ်, နအိၣ်တၢ်လီၢ်ခီၣ်ထံးခီၣ်ဘိဖဲလဲၣ်, နကးဝဲတဆီတဆီ ကနၣ်ဝဲကတဲဝဲဒ်လဲၣ်န့ၣ်, ပှၢ်တဘျီညါန့ၣ်ဒီး နီၢ်ဃံလၤဒီး မၢလီၤဝဲသရၣ်မုၣ်ဖိအပျဲၢ်ဒူၣ်န့ၣ်သု, အပျဲၢ်လဲၤကးဘျီဒု, နီၢ်ဃံလၤလဲၤအိၣ်ခိးသူၣ်ကနၣ်ဝဲတၢ်ဖဲပှၤဖီလာ်တလဲၤလဲၣ်န့ၣ်ဒီးတၢ်, တဲဝဲတမ့ၢ်ဘၣ်ခွါဧၢ တဲဝဲ, နအိၣ်ခီၣ်ထံးခီၣ်ဘိဖဲလဲၣ် တဲဝဲ, မ့ၢ်နမံၤယံာ်ဒ်လဲၣ် တဲဝဲ တဲဝဲ, ဒီးအဝဲကနၣ်ဝဲလၢကလုၢ်န့ၣ် တၢ်တလီၢ်ဂၤနီၢ်ဃံလၤဒီး, ဝဲတဲသးအိၣ်လၢညါန့ၣ် တဲဝဲသးအိၣ်လၢစီၤပၤအိၣ်လီၤ တဲဝဲ, သးအိၣ်လၢစီၤပၤအိၣ် တဲဝဲ, သးမိၢ်န့ၣ်ကဲကုၢ် တဲဝဲ, အိၣ်လၢကုၢ်လီၢ်, သးမိၢ်မၢစီၤပၤဆှၢသးလၢကၠိန့ၣ်, သးအိၣ်လၢစီၤပၤဟံၣ် တဲဝဲ ဒီးတၢ်ဂ့ၢ်တၢ်ကျိၤဒ်လဲၣ် နတအိၣ်လၢစီၤပၤအိၣ်လီၤန့ၣ် ဒီးဝဲတဲပျးဝဲန့ၣ်, တဲပျးဝဲတၢ်ဂ့ၢ်ဟဲကဲထီၣ်သးကန့ၣ်ကန့ၣ်ဘျီဒုး ပှၢ်နီၢ်ဃံလၤကနၣ်ဟုတၢ်ဟဲလၢန့ၣ် နၢ်ဟူလၢကၠီဒီးသး, ဒီးကးထီၣ်ဝဲဒီး ပျးထီၣ်လီၢ်ခံဒီးအမိၢ်မိၢ်သံ, ဒီးပှၤလဲၤထံၣ်န့ၢ်က့ၤအီၤ, ပှၤဟဲဆှၢက့ၤအီၤလၢတၢ်ဆါဟံၣ် ဝဲတဲပျးလီၤဝဲတဆီတဆီလီၤ. အါထံၣ်ညါန့ၣ်ဒုး နီၢ်ဃံလၤသ့ၣ်ညါလၢာ်ကၠီ, ဒီးအ့ၣ်ဘီၣ်ပှ့ၤခါ မ့ၢ်တဘျီညါန့ၣ်တၢ်, နီၢ်ဃံလၤသ့ၣ်ညါလၢာ်လံဒီးတၢ်, နီၢ်ဃံလၤသ့ၣ်ညါလၢာ်ဘျီဒီးကိးလီၤဝဲလဲၣ်, ထွဲးဝဲဘျၢကဝဲန့ၣ်, ပှၢ်တဘျီညါန့ၣ်တၢ်တၢ် လၢနခီဒုဒီး သရၣ်မုၣ်ဖိကးအီၤဒီးမၤနီၣ်မၤဃါဒီး မံၤဒီးသၣ်ဒီးအိၣ် ခီၣ်ထံးခီၣ်ဘိဖဲန့ၣ်ဖဲန့ၣ်, ဝံၤတဘျီတၢ်ဒီး စံၣ်လီၤဝဲန့ၣ် စံၣ်လီၤဘျီဒုဒီး လဲၤကၠီၤဝဲလ့ၢ်န့ၣ် လဲၤပျးက့ၤဝဲသရၣ်မုၣ်ဖးဒိၣ်န့ၣ်သး, တၢ်ပှၤမၢမၤနီၣ်မၤဃါတၢ်ဒီး လၢန့ၣ်တၢ်ဝဲသ့ၣ်ညါလၢာ်လံ ဝဲလဲၤကနၣ်ဟုၣ်ခိသူၣ်ဝဲတီတီယါဒီးတၢ် နလိၣ်ကွဲးလံာ်ကွဲးလဲၢ်ဘၣ်, ဒီးပှၤက့ၤပျးလီၤဝဲလ့ၢ်တဘ့ၣ်န့ၣ် တဲဝဲပာ်လီၤဖဲန့ၣ်တဲဝဲ, ဒီးပှၤပာ်လီၤန့ၣ်အဘျီဒုပှၤ တၢ်ဝဲသ့ၣ်ညါလၢာ်လံ ဟဲလိၣ်ဖးလီၤဝဲလဲၣ်, တဘျီညါန့ၣ် တဲဝဲ တဲဝဲပှၤတဂၤအံၤတဲဝဲ, အတၢ်ဆူးတၢ်ဆါတဲဝဲ သုဘှီတဘၣ်ဘၣ် တဲဝဲ သုဘှီတန့ၢ်ဘၣ်, သုမၤတသ့ဘၣ် တဲဝဲ သးဘၣ်ကွၢ်အီၤလီၤ တဲဝဲ, ပှၤဝဲဒု ဒီးကသံၣ်တရူးကသံၣ်သရၣ်လၢဃၣ်ဃၢၤလိၣ်လဲၤနီတဂၤလီၤဝဲလဲၣ် တၢ်နီၢ်ဃံလၤပၢအဂ့ၢ်တဂၤဒီးတၢ်, နီၢ်ဃံလၤလဲၤသ့ၣ် နီၢ်ဃံလၤတဲတၢ်ဒီးအီၤဘၣ်, နီၢ်ဃံလၤထုးထီၣ်တၢ်ကူၣ်ယဲဒီးတၢ်, နီၢ်ဃံလၤမ့ၢ်တဲတၢ်ဒုးတၢ်ဝဲကနၣ်ဝဲသ့မး, ဝဲနၢ်ဟူဝဲကလုၢ်န့ၣ်, ဝဲတတဲတၢ်ဘၣ်. တဘျီညါန့ၣ် နီၢ်ဃံလၤလဲၤဒုးအီဝဲကသံၣ်န့ၣ် ဒုးအီကသံၣ် ဆဲးဒီးကသံၣ် ဒီးပတပျၢၤဖဲန့ၣ်ဒီး တဘျီညါန့ၣ်, တဘျီညါန့ၣ်ဒီး အတၢ်ကိၢ်ညါလံ တထံၣ်ညါန့ၣ် အဝဲကၠီၣ်ထီၣ်မဲာ်န့ၢ်လံဒီးတၢ်, ကၠီၣ်ထီၣ်မဲာ်န့ၢ် ကၠီၣ်မဲာ်န့ၢ်ဘျီဒီး တၢ်ကၠီၣ်ဒီးတၢ် ဝဲကွၢ်ထီၣ်တၢ်ဘျီ တၢ်ဘၣ်ဝဲနီၢ်ဃံလၤတီတီယါဒီးတၢ်, ပှၤလၢန့ၣ် နီၢ်ဃံလၤလၢမုၢ်နၤလၢမုၢ်ဆါသၢ တပျီလီၢ်ဘၣ်ဒီး မံဖဲန့ၣ်အီၣ်ဖဲန့ၣ်ခိးဖဲန့ၣ်လဲၣ်, ဒီးလၢန့ၣ်ဒုး ဝဲကၠီၣ်ထီၣ်မဲာ်ဘူၣ်လီၤဝဲလဲၣ် တၢ်ဘံၣ်လဲၤလိာ်ဝဲန့ၣ်ဒီး တၢ်ကၠီၣ်ထီၣ်ဒီးတၢ်ထံၣ်တၢ်မုၢ်တဂၤန့ၣ်, ဒီး မၤက့ၤသ့မၤက့ၤတဘၣ်ဘၣ်ဒီး တၢ်မဲာ်ဘ့ၣ်လီၤသ့လီၤသ့လီၤသ့လၢဒီးတၢ်, ဒီးတၢ်ကၠီၣ်ထီၣ်မဲာ်န့ၢ်လံတဘျီညါန့ၣ် ပှၤထံၣ်ညါန့ၣ်ဒုး နီၢ်ဃံလၤတဲဝဲတၢ်ဒီပုၢ်ဝဲၢ်မုၣ်သၢဂၤန့ၣ်သု တဲဝဲ, တမ့ၢ်ဘၣ်တဲဝဲ, အခါအံၤန့ၣ် တဲဝဲ, သုတဲလၢသုခွါ, သုခွါတဂၤ သုကၠီတဂၤ, တဲဝဲအတၢ်ဆူးတၢ်ဆါ တဲဝဲ ယဘှီန့ၢ်နၤ အဘျါလံ တဲဝဲ, အဃိန့ၣ်တဲဝဲ အခါအံၤန့ၣ် ယကတဲပျးနၤ တဲဝဲ, သုဒီပုၢ်ဝဲၢ်မုၣ်သၢဂၤလၢ သုမၤစၢၤတၢ်ပိာ်ခွါတဂၤအံၤန့ၣ် တဲဝဲ, အခါအံၤန့ၣ် တဲဝဲ, ယစံးဘျုးစံးဖှိၣ်က့ၤသုဒိၣ်မး တဲဝဲ လၢသုဟဲဆှၢအီၤလၢတၢ်ဆါဟံၣ် တဲဝဲ, အခါအံၤန့ၣ် တဲဝဲ ယကမၢပှၤတ့ထီၣ်န့ၢ်က့ၤသုဟံၣ်ဖဲတဝီပူၤအံၤတဖျၢၣ် တဲဝဲ, တဝီဝဲအံၤန့ၣ် တဲဝဲ ပကဒုးကဲထီၣ်လၢဝ့ၢ်လီၤ တဲဝဲ, ဟးက့ၤအိၣ်က့ၤဖဲအံၤ တဲဝဲ, သုတဘၣ်အိၣ်လၢၤလၢကစၢၢ်ခိၣ်ကလိကျါလၢၤဘၣ် တဲဝဲ တဘျီညါနီၢ်ဃံလၤမၢပှၤတ့ထီၣ်န့ၢ်ဝဲအဟံၣ်ဃီဖဲန့ၣ်ဒီး တၢ်ဒီပုၢ်ဝဲၢ်မုၣ်သၢဂၤန့ၣ် မ့ၢ်ဝံၤဒုးဒီးတၢ်ဘၣ်ဟဲကိးဝဲဒီးအမိၢ်ပၢ်န့ၣ်သု, ဘၣ်ဟဲအိၣ်ဖဲန့ၣ်ဒီး မ့ၢ်တဘျီညါန့ၣ် နီၢ်ဃံလၤမၢပှၤလဲၤတဲ မၢပှၤက့ၤတဲကျၢၤဘၣ်ဝဲ တဲဝဲအပၢ်ပျဲၢ်န့ၣ်သု, တၢ်ပၢ်ပျဲၢ်လဲၤအိၣ်ယံၤဒီး, တဲဝဲအပၢ်ပျဲၢ်န့ၣ် က့ၤတဲဘၣ်သးမိၢ်ဒီးသးပၢ်န့ၣ်, မၢဟဲဖျီက့ၤသးထံၣ် တဝီဝဲအံၤလၢယဟဲမၤဘျုးမၤဖှိၣ်ပှၤညီလၢဘၣ်ဃးလၢတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်, တဝီဝဲအံၤပကဒုးကဲထီၣ်က့ၤအီၤလၢခူလၢဝ့ၢ်လီၤတဲဝဲ, မၢဟဲမၤစၢၤက့ၤယၤတထံၣ်တဲဝဲ, က့ၤတဲဘၣ်သးမိၢ်ဒီးသးပၢ်န့ၣ် မၢဟဲဒီးအထံဖိကီၢ်ဖိအပျဲၢ်အဘီၣ်မ့ၢ်အါ, ဟဲမၤစၢၤက့ၤတဝီတဖျၢၣ်အံၤ ပကဒုးကဲထီၣ်လၢဝ့ၢ်န့ၣ်, အဃိန့ၣ် မၢဟဲဖျီက့ၤသး ဒီးပၢ်တကွၢ် တဲဝဲ သးထံၣ်ပၢ်တကွၢ်လံ, ဒီးအပျဲၢ်က့ၤတဲဝဲအီၤန့ၣ်, က့ၤတဲကၠီၤပၤဧၢ, နဖိမုၣ်တဂၤထံၣ်လီၤက့ၤသးဒီးပၢ်တကွၢ်လံတဲဝဲ, မၢလဲၤဖျီက့ၤအီၤတဲဝဲ, မၢနလဲၤဖျီက့ၤအီၤတဲဝဲ ဒီးဒူသဝီတဖျၢၣ်န့ၣ် ကဒုးကဲထီၣ်ဝဲလၢခူလၢဝ့ၢ် မၢနလဲၤမၤစၢၤက့ၤအီၤတဲဝဲ ပှၤကၠီၤပၤဒီးအမါဒီးဆိကမိၣ်လီၤက့ၤဝဲသးန့ၣ် တဘျီညါန့ၣ်, ဒီးဖိတဂၤဒီးတၢ်, ဒီးပိာ်ခွါတဂၤဒီးတၢ် ပျဲလီၤခံလၢနီၢ်ဆံးခါအဲၣ်လီၤဘၣ်သးဧါ, တၢ် သူၣ်တံၢ်သးတီလိာ်သးလၢနီၢ်ဆံးခါလံၤလံၤ ပျဲလီၤခံတၢ်တဘၣ်ဘၣ်လၢပှၤခီဒီးတၢ်ပသိၣ်က့ၣ်ပဒံၣ်ပဖိ ဒီးတဘျီညါဒီးထံၣ်လီၤက့ၤသးလၢကဖျီလီၤက့ၤသး မ့ၢ်တလဲၤဖျီအီၤဘၣ်ဒုဒီးတၢ် ဒီးပိာ်ခွါတဂၤမ့ၢ်တအိၣ်ဘၣ်ဒုဒီး ယဖိတဂၤဒုကကဲလၢတၢ်ဟးဂူာ်တၢ်ဟးဂီၤဒီးကသံဂီၤကလီကလီယလီၤ တလီၤဆီလၢၤဘၣ် တဲလိာ်သးဒီမါဝၤခံဂၤန့ၣ်, မၤတဘၣ်ဘၣ်တဲဝဲ ဖိၣ်ဃဲမ့ၢ်ဂ့ၤ ဆဲခိၣ်မ့ၢ်ဂ့ၤတဲဝဲ ပဘၣ်အိၣ်ဒီးတၢ်သူၣ်ကညီၤတၢ်သးကညီၤ ပကဘၣ်အိၣ်ဒီးတၢ်ဒိသူၣ်ဒိသး တၢ်အဲၣ်တၢ်ကွံတၢ်ဃူတၢ်ဖိးတဲဝဲ ဘၣ်လဲၤဖျီဒီးပကလဲၤဖျီဒၣ်ဝဲတဲဝဲ, တဘျီညါန့ၣ်ဒီး ကၠီၤပၤကိးဒီးဝဲဒီးအခ့ဒီးအပှၤဒီးအပျဲၢ်ဒီးအဘီၣ် မူကံမၤယါဒီးပလီၤဝဲန့ၣ် တဘျီညါန့ၣ် ပလဲၤဝဲတုၤတဘျီဒီး ဒီးပဆၢဝဲမုၢ်နံၤဖးဝဲမုၢ်သီဒီးတဘျီညါန့ၣ် နွံသီမ့ၢ်ပှဲၤန့ၣ် ကဖျီအဖိမုၣ်လီၤ တဘျီညါန့ၣ် ဒီးမုၢ်နံၤမုၢ်သီဘၣ်ဘျီဒီးပှၤဖျီဝဲန့ၣ်, ကၠီၤပၤဖျီဝဲအဖိမုၣ်န့ၣ် တဘျီညါန့ၣ်ဒီး တထံၣ်ညါန့ၣ်ဒီး တၢ်ဝဲထံၣ်က့ၤပၢ်တကွၢ် ဝဲသူၣ်ခုဝဲသးခုတထံၣ်န့ၣ် နမၤက့ၤသ့ဧါ, ပၢ်တကွၢ်ဒီးတၢ်ကၠီၤပၤဖိမုၣ်ဒီးမၤဘူးဝဲတဘူၣ်အါယံၤဘၣ်, ဒီးတၢ်ပှၤအဲၣ်ဖူလဲၤအီၤရၤတလၢဘျီဒုဒီးတၢ် ကၢ်သိးဖါတံၢ်တဲညီနုၢ်လီၤတၢ်, နီၢ်ကွံအ့ၣ်ဒီးကိၣ်န့ၣ်နၤ, နီၢ်ကွံအါဘျီကိၣ်ကမူၣ်ဆၢလီၤ, တၢ်ဆံၣ်န့ၣ်နထီၣ်ယိဒီးအံသၣ်န့ၣ်ဒီးအါကိးထံလီၤ, တဘျီညါန့ၣ်ဒီး ပၢ်တကွၢ်ဒီးနီၢ်ဃံလၤဒီး ဒုးကဲထီၣ်ဝဲတဝီဝဲန့ၣ်လၢခူလၢဝ့ၢ်န့ၣ်ဒီး ဘၣ်ကဲဝဲတဝီခိၣ်တဝီနၢ်ဖဲန့ၣ်သု, ပၢ်တကွၢ်န့ၣ် ဘၣ်ထီၣ်က့ၤကၠီၤလိၣ်ကၠီၤပၤ ပှၤဒုးကဲထီၣ်လၢခူလၢဝ့ၢ်ဘျီ, ဘၣ်ပၢက့ၤထံပၢက့ၤကီၢ်ဖဲတၢ်တလိၣ်န့ၣ် တဝီတဖျၢၣ်န့ၣ်, အမါဃီဒီးနီၢ်ပၤမုၣ်နီၢ်ဃံလၤသု, မ့ၢ်လၢပှၤအံးထွဲကွၢ်ထွဲအီၤ ပှၤမၤစၢၤက့ၤအီၤလၢတၢ်ကဲဘျုးကဲဖှိၣ် ပှၤလဲၤထံၣ်န့ၢ်က့ၤအီၤသၢဂၤန့ၣ်ဒီးအမိၢ်ဒီးပၢ်န့ၣ်, တထံၣ်ညါန့ၣ်ဒီး အဝဲသ့ၣ်အံးထွဲကွၢ်ထွဲက့ၤဝဲ မၤစၢၤက့ၤဝဲ တဘၣ်ဖဲးအီၣ်လၢဃုဘၣ်, တဘၣ်ဟးဆှၣ်လၢဒူလၢ်လၢၤဘၣ်တဘျီညါန့ၣ်, အိၣ်ဘၣ်က့ၤဝဲမုာ်မုာ်ခုၣ်ခုၣ်ကိးဂၤဒဲးလီၤ တဘျီညါန့ၣ်, ပၢ်တကွၢ်ဒီးနီၢ်ဃံလၤ ကဲထီၣ်ဘၣ်က့ၤဝဲ နီၢ်ပၤမုၣ်ဒီးကၠီၤပၤ ဒီးအိၣ်ဝဲမ့ၢ်န့ၣ် မုာ်မုာ်ခုၣ်ခုၣ် ဒီးအိၣ်ဝဲယံာ်ထီၣ်ယံာ်ထီၣ် ထီၣ်ဖိနိလံၤဘျီဒီး အိၣ်မုာ်ဆိးပၢၤဒီးပကတၢၢ်ဖဲန့ၣ် သွါ ဆူပှၤန့ၣ်နၤ, ပှၤဒိကနၣ်တၢ်ဖိသ့ၣ်ဧၢ, တၢ်အိၣ်ဆူၣ်အိၣ်ချ့ ကလီၤဘၣ်လၢသုလိၤကိးဂၤဒဲး, မ့ၢ်တံတံတၢ်ဆၢဂ့ၤသုလီၤ. တၢ်ဘျုးဒိၣ်မးလီၤ.